FS Karen History YouTube channel. ကဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂီၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးမိၤဆိဖးဝါကျုး, မိၤဆိဖးဝါကျုးနၤနီၤ. ပှၤနီၤ ဘၣ်ဃးလၢတၢ်တဲတဖျၢၣ်ဒုး ပှၤနီၤ ယကနၣ်ဒုး ယကနၣ်ဖးမုာ်ညါနီၤ, တၢ်မနုၤအိၣ်ဒုးအိၣ်တထီဘၣ်, တၢ်တဲအဖိတဖျၢၣ်အံၤ အိၣ်ဝဲဒၣ်တုၤဖဲသၢကူလီၤနၤနီၤ. အဃိန့ၣ်ဒီး တချုးလၢပလဲၤလၢတၢ်တဲတဘၣ်န့ၣ် အဲၣ်ဒိးတဲပၠးဝဲဃးဒီပုၢ်ဒီဝဲၢ်ဖိတစဲးဖိတၢ်ဒီး တၢ်မနုၤယမၤလၢတၢ်ဂီၤမူအဂုၤအဂၤဒီး တၢ်လၢပျၢၤဃၣ်ဃီဒီး ယတဲလီၤတဘျုးဘျီလံ. တၢ်မၤဟဲသံကွၢ် ဟဲသံကွၢ်ဒုးဒီဒူၣ်ညါနၤ, တတဲဘၣ်ဒီးအတိၢ်အနၢ်ယမၤတဘၣ်ယဲၢ်ဘၣ်. အဃိန့ၣ် ကတဲလီၢ်ခံကတၢၢ်တဘျီလီၤ. မ့ၢ်သ့ၣ်ညါတသ့ၣ်ညါ သ့ၣ်ညါမၤတဘၣ်လၢၤယဲၢ်ဘၣ်. အဃိန့ၣ် မ့ၢ်ဘၣ်ဃးလၢသရၣ်ကၠီၤထ့န့ၣ်နီၤ ဒီပုၢ်ဒီဝဲၢ်သ့ၣ် အကစၢ်ဒီးတချုးတဒါယဲၢ်ဘၣ်. ဆှၢန့ၢ်အတၢ်လၢပျၢၤန့ၣ် ဘၣ်သ့ၣ်သ့ၣ်ဒီးတၢ်တနွံညါတကဲထီၣ်ဘၣ်, မ့ၢ်ကဲထီၣ်ဘၣ်ဖုဒုးကကဲခုၣ်တနွံ ခံမံၤတမံၤဘၣ်ဃးဒီးလၢ ဖုကဆီထံတုၤလီၤလၢကီၢ်သးဝးကၠိဒီး ပုၢ်ဒ့တဂၤနာ်က့သ့ၣ်ဂ့ၤဒီး လၢကစၢ်တၢ်အိၣ်ဆူၣ်အိၣ်ချ့ ဒီးလၢအဝဲဒၣ် internet လဲၤဒီး အ wifi ဒီးအတၢ်တအိၣ်ဂုာ်ဒီးက့ဘၣ်. အဃိန့ၣ် တဲပၠးယၤလၢတဲဝဲဒၣ်လၢ တုၤလၢအဝဲမၤဝဲဒၣ်မ့ၢ်ဝံၤမး အတၢ်မ့ၢ်လဲၤသးဘျ့ဘျ့ဆှီဆှီမးန့ၣ် အဝဲကတဲန့ၢ်သုန့ၣ် တနွံန့ၣ်သၢဖျၢၣ်တၢ်တဲဝဲဒၣ်, တဲဝဲဒၣ်ယန့ၣ်နီၤ. တၢ်မၤဝဲ အဝဲမၤလၢပှဲၤတလၢပှဲၤ တၢ်အိၣ်ဒီးတၢ်ဖံးတၢ်မၤဒုး ဒိးသန့ၤသးလၢကစၢ်န့ၣ် တၢ်ဝဲပှၤဆှၢတၢ်လၢ အဝဲသ့ၣ်ဆှၢတၢ်လၢပျၢၤဖိဒီး ပှၤမ့ၢ်တဆှၢန့ၢ်ဘၣ်ဒီး တဲတသ့ထီၣ်က့ဘၣ်. အဃိန့ၣ် ဝံသးစူၤလီၤနီၤ. တၢ်တဲတလီၤမး ဘၣ်ဆၣ်သနာ်က့န့ၣ် တၢ်တဲလၢအဂုၤအဂၤလၢဖုၣ်ဖုၣ်ကိာ်ဖိန့ၣ် အိၣ်ဒီဒူၣ်ညါ, တၢ်မၤပကကနၣ်စၢ်ပၠး မ့ၢ်အမုာ်ဧါတမုာ်ဧါ တမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤ, ပကလဲၤဟ့ၣ်ဂံၢ်ဟ့ၣ်ဘါသကိးဝဲဒၣ် မိၤဆိဖးဝါကျုးလီၤနီၤ. ပှၤတဲဝဲဒၣ်လၢညါတဘျီနီၤ သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အံၤ တၢ်တဲဝဲဒၣ်အိၣ်သူၣ်လီၤသးလၢ နံၤဃိပှၢ်လၢ်ကျါနၤဧၢ, ပှၤဟံၣ်ခိၣ်န့ၣ် တၢ်တဲအခဲန့ၣ်ဒုး အိၣ်ဝဲဒၣ်အဖျၢၣ် 20, 20 ဘျဲၣ်ဘျဲၣ် 30 နီၤ. ဒီးတနီၤနီၤကတဲဒီး နတဲတၢ်လၢပျၢၤသ့ၣ်တဖၣ်ယဲလဲၣ်, ပှၤဟံၣ်ခိၣ်အိၣ် 20, 30, 20, 30 လဲၤလဲၤဖျၢၣ်, ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုး ကဲလၢညါလံနီၤ, ဒီပုၢ်ဒီဝဲၢ်သ့ၣ် အါတက့ၢ်လၢအိၣ်ဒၣ်ကဲန့ၣ်လီၤ. 20, 30 န့ၣ် ပှၤပာ်လၢသဝီဖးဖးဒိၣ်လံ တၢ်တဲဝဲ. အဃိန့ၣ် တၢ်တဲဖဲသဝီတဖျၢၣ်န့ၣ်အပူၤန့ၣ် တၢ်တဲပှၤအဝဲသ့ၣ်န့ၣ် လုၢ်လီၤသးသမူလၢတၢ်မၤအီၣ်ဃုာ်မၤအီၣ်သံ တၢ်ထူစံးထူပှဲၤဒ်သိးလၢညါပတဲပှၤကညီလၢညါသ့ၣ်တဖၣ်န့ၣ် အလုၢ်လီၤသးသမူန့ၣ်နီၤ မၤဝဲဒ်န့ၣ်လီၤ. အဃိန့ၣ် အဝဲသ့ၣ်န့ၣ်အိၣ်ဒီးပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤ. အဒူၣ်အသဝီန့ၣ် တၢ်တဲဘၣ်ဃးလၢတၢ်ကီတၢ်ခဲ တၢ်အၢတၢ်သီတၢ်သံတၢ်ပှၢ်ဒီး တဘၣ်ကွၢ်ဆၢၣ်မဲာ်နီတဘျီဘျီယဲဘၣ်. မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဘၣ်ကဒီးတတီၤဖိန့ၣ် ဘၣ်ကဒီးတဘျီန့ၣ် ပှၤဘီသိၣ်ဖးဒိၣ်တဒုနၤဧၢ, အိၣ်လၢတၢ်လီၢ်လၢအယံၤန့ၣ် အိၣ်ဖဲလဲၣ်အိၣ်ဖဲလဲၣ်ဒီးတယာ်တဘၣ်ဘၣ်နၤ. အဝဲဟဲလီၤအီၣ်ဝဲဒၣ်ပှၤကညီလၢမိၤဆိဖးဝါကျုးအဝဲအသဝီန့ၣ်နၤဧၢ, ဟဲလီၤအီၣ်ဝဲပှၤကညီန့ၣ် ဝ့ၢ်ပၢၢ်တုၤလၢမုၢ်ဝါထီၣ်ဘျီဒီး ပှၤဒူဖိတဝီဖိဒီးဝ့ၢ်ထံၣ်ဝဲဒၣ် ဘၣ်ဃးလၢ ပှၤကညီန့ၣ် တၢ်တဲဝဲဒၣ် တနီၤနီၤန့ၣ် ထံၣ်ကွံာ်ဖဲအကုာ်လဲၣ်. ဒီးဘီသိၣ်တဒုဒီး ပှၤကွၢ်လၢခီၣ်လူၤခီၣ်လီၢ်ဖဲတၢ်ခိၣ်တၢ်ဃၢၤဝဲန့ၣ် ကွၢ်လၢခီၣ်လီၢ်တပြံဘၣ်, ဘီသိၣ်တဒုဒုနၤ. ကွၢ်ဒီးပှၤကညီအိၣ်တုၤလၢကုာ်လၢကျီဒီး ဘီသိၣ်တမ့ၢ်ဘီသိၣ်ဖိသၣ်ဘၣ်နၤ. ဝ့ၢ်တဘျီန့ၣ် ပှၤဒူဖိတဝီဖိဒီးပျံၤလံ. ဘျီန့ၣ်မၤဝဲဖဲန့ၣ် တၢ်တဲဝဲဒၣ် ပတဲလၢဖုလီၤမးနၤနီၤ, ပမ့ၢ်တဲလီၤလၢထီဒီးခုဒီး ပှၤကနၣ်ကဒီးတကဲတဘၣ်ဒီး ဘီသိၣ်န့ၣ်ဟဲလီၤအီၣ်ဝဲဒၣ်ပှၤကူပှၤကညီဖဲန့ၣ် တၢ်တဲဝဲဒၣ် အိၣ်ဝဲဒၣ်န့ၣ် ခံသီသၢသီတဘျီ, ဘၣ်ဘျီဘျီန့ၣ် ဟဲလီၤအီၣ်ဆဲးတဲာ်ဝဲတနၤန့ၣ်တဘျီ, ပှၢ်တဘျီန့ၣ် ပှၤဒူဖိတဝီဖိသ့ၣ်တဲထီၣ်လံနၤဧၢ, ပှၤလဲၤဃ့တၢ်မၤစၢၤလၢတဝီသးပှၢ်ဧၢ, ဝဲပှၤတဲတဝီသးပှၢ်ဧၢ, အဒုးဘၣ်ဒီးတပ့ၢ်လၢၤဘၣ်နၤ, မၤယံာ်ယံာ်ဒုးဘၣ်ဒီးမ့ၢ်လီၤတိၤလီၤဒီး, ဒီးဘီသိၣ်ဖးဒိၣ်တဒုဒီး တဟဲလီၤဒီးအီၣ်ပသ့ထုးဒီးပှၤကူပှၤကညီတနၤတဂၤခံဂၤ တနၤတဂၤ တသီခံသီန့ၣ်တဂၤ, တနၤခံနၤန့ၣ်တဂၤ မးမးယဲဒုး ဒီးကျီၢ်အိၣ်ပနၢ်အိၣ်တအီၣ်ယံၤဘၣ်. အီၣ်လၢပှၤကူပှၤကညီခါအံၤမ့ၢ်ယတယာ်ဘၣ်ဘၣ်လဲၣ်. တမံၤမံၤတမံၤမံၤဒ်အံၤဒုး ပှၢ်နၤ နကဘၣ်ဃုကျဲဘိဘိအသၢတဝီသးပှၢ်. တဝီသးပှၢ်နာ်က့သ့ၣ် ကနၣ်ထံထီၣ်ယၢ်ဟီ ယၢ်ဟီယၢ်ဟီနၤ. ပှၢ်တဲဒၣ်ကဲ ဖိသ့ၣ်လံၤသ့ၣ်ဧၢ, မၤတဘၣ်လၢၤဘၣ်နၤ, တၢ်ဂ့ၢ်တၢ်ကျိၤကဲထီၣ်သးယဲဒုး ဖဲပဒူပူၤပတဝီပူၤဒုး မိၤဆိဒုးအိၣ်ယဲၢ်မၢ တဂၤခံဂၤန့ၣ်. အဃိန့ၣ် တၢ်တဲမ့မ့ၢ်လၢမိၤဆိဖးဝါကျုးန့ၣ် အဝဲတၢ်တအိၣ်လၢဟံၣ်ဘၣ်နၤဧၢ, တဘျီခီန့ၣ် အဝဲဟးဃုအီၣ်ဃာ်တၢ်လၢပှၢ်ပူၤ လဲၤလီၤမံတ့ၢ်ဒီဒီနွံ, တဘျီခီလဲၤလီၤတမၣ်ဒီဒီလါဒီးအိၣ်ဒီးယဲၢ်နၤ. ခံမံၤတမံၤန့ၣ် တၢ်တဲမိၤဆိဖးဝါကျုးန့ၣ် အသးနံၣ်န့ၣ်တမ့ၢ်လၢကွၢ်ထဲတဘၣ်, 28, 29 ဘူးထီၣ်ဖဲ 30 ဝဲန့ၣ်, တၢ်မၤဟီဒုန့ၣ် အမါအိၣ်အတအိၣ်ဒ်တၢ်တတဲဖျါဝဲဒံးက့ဘၣ်နၤ. ခံမံၤတမံၤအိၣ်ဒီးဝဲဒၣ်အတၢ်အူတၢ်ပီဒီးပှၤဖးန့ၢ်နၤဧၢ, တၢ်မ့ၢ်အပံအကျၢၤဒ်တထဲန့ၣ်တဘၣ် အဝဲနၢၤဒိၣ်လၢတၢ်အူတၢ်ပီးနၤ ပှၤတဂၤန့ၣ်. အဃိန့ၣ် တဝီသးပှၢ်နာ်က့သ့ၣ်မၤဘၣ် တဘျီဒုးကဲ ကိးထီၣ်ဝဲဘၣ်ဃးလၢတဝီပူၤဒုး ဘၣ်ဃးလၢပှၤဃုအီၣ်ဃးတၢ်သ့ၣ်တဖၣ်န့ၣ်ဒုး အိၣ်တဘျုးဂၤညါက့ မိၤဆိလၢညါမိၤဆိအိၣ်အါအံၤလီၤ. တၢ်မ့ၢ်အိၣ်ဒီးအဖံးတနီၤ အိၣ်ဒီးတဖံးဝဲတနီၤနၤ. အဃိန့ၣ် တဝီသးပှၢ်န့ၣ် ဃ့ထီၣ်ဝဲတၢ်မၤစၢၤဖဲဒူပူၤတဝီပူၤန့ၣ် ပှၤလၢပှၤကၢပှၤညီသူၣ်ဒူသးဒူတနီၤဒုးအိၣ်ယမၢ် လွံၢ်ဂၤယဲၢ်ဂၤဃုဂၤနွံဂၤ ဟးလူၤစၢ်ကွၢ်ဖဲဒူပူၤတဝီပူၤန့ၣ် တၢ်တဲတၢ်မၤတၢ်သ့ၣ်တဖၣ်ပှၤတဲဝဲလၢဖုလီၤနၤ. ပှၢ်နၤ အဝဲဟးလူၤစၢ်ကွၢ်နၤန့ၣ် စၢ်ကွၢ်ဖျဲၣ်စၢ်ကွၢ်န့ၣ် ဘီသိၣ်တဒုန့ၣ် တဲဝဲဒၣ်ပှၤ တမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ်နၤဧၢ. ဘီသိၣ်တဒုန့ၣ် အတၢ်ဟဲလီၤအီၣ်ကဒီးတၢ်ဖဲဒူပူၤတဝီပူၤန့ၣ် ဖဲပှၤအိၣ်ဖဲန့ၣ် သၢဂၤဃုဂၤမိၤဆိဟးလူၤစၢ်ကွၢ်တၢ်သ့ၣ်တဖၣ်န့ၣ် တၢ်တဲဝဲဒၣ် အဝဲခွဲးသးခံဒူၣ် သၢဂၤလွံၢ်ဂၤန့ၣ်တဒူၣ် ခံဂၤသၢဂၤန့ၣ်တဒူၣ်နၤဧၢ. ဝါ တဖံးဧါ ပှၤန့ၣ်တၢ်ကျီပာ်ဝဲလံနၤဧၢ. ကျီပာ်ဝဲန့ၣ် ဝ့ၢ်ဘီသိၣ်ကလုၢ်န့ၣ်သီၣ်လီၤကလၢာ်ဖဲန့ၣ်နၤ ဝ့ၢ်ဘီသိၣ်တဒုတၢ်တဲဝဲဒၣ်ပှ့ၢ် နခးဒီးကျီမုၢ်ဆ့ၣ်မုၢ်ဂီၤဒီး အတၢ်တကးဝဲဃဲဘၣ်နၤဧၢ. တဝံၤဒၣ်မိၤဆိဖဲန့ၣ် တၢ်န့ၣ်တဂၤနၤ ဝါတွံၢ်မိၤဆိန့ၣ် မိၤဆိကိးပသူန့ၣ် အ့ၣ်ဆ့ဆိဖဲန့ၣ်ခံထံၣ်လဲၣ် အိၣ်မးဘှ့ၣ်ယုၢ် နတသီၣ်တသဲလၢၤဒီး ပှၤ တဘျီမိၤဆိသ့ၣ်တဖၣ်န့ၣ်ကသ့ၣ် တၢ်ပျံၤတၢ်ယဲၢ်လီၤ. ကွၢ်တၢ်န့ၣ်ထံၣ်ဝဲဒၣ်ဘီသိၣ်တဒုန့ၣ် ဒိၣ်အတဒိၣ်အဒုပှ့ၢ်တၢ်ဒွဲနဲသိးကသ့ၣ်ဝဲဒၣ်ဖိဒီဒူညါ တပြံဘၣ်. ကွၢ်ဝဲတၢ်မဲာ်သၣ်ချံန့ၣ်အိၣ်တကပၤလီၤနၤ. လၢဝဲတကပၤန့ၣ် တၢ်မဲာ်သၣ်ချံဘျီနၤဧၢ. ပှၤမိၤဆိသ့ၣ်တဖၣ်န့ၣ် ကွၢ်သးမ့ၢ်ဝဲလူၤဘှါနၤအံၤဒိၣ်ဖု, ဒီးဘီသိၣ်တဒုဒီး ခးဒီးကျိမုၢ်ဆ့ၣ်မုၢ်ဂီၤဒီး ခးတဘၣ်နီတမံၤဒီးဖဲလဲၣ်. ပှၤလူၤယံာ်ယံာ်ဒုးတၢ်ဒုး ပှၤဘၣ်နးထီၣ်လၢပှၤသ့နၤ. ဒီးသ့ၣ်ညါလူၤမ့ၢ်ဘူၣ်လူၤဘူၣ်ယွၤတဝဲလူၤတဂၤလူၤသ့ဝဲလဲၣ်, မ့ၢ်လူၤလူၤဒ်သိးသိးသ့. ဝဲနၤ, တဘျီဒုး လၢဝဲခံဂၤသၢဂၤန့ၣ် ဟဲတဝဲသုလူၤမ့ၢ်တဘူၣ်ကၠိ ကလူၤလၢသးဒ်တဝဲ. ပှၤတဘျီန့ၣ် အဝဲသ့ၣ်တဖှဲးန့ၣ် ထွဲထီၣ်ပျၢ်သးခံန့ၣ် အိၣ်ဖဲန့ၣ်ခံဂၤသၢဂၤနၤဧၢ, လၢအိၣ်တီၢ်သၢဂၤလွံၢ်ဂၤန့ၣ် အဝဲလဲၤတဘူၣ်ဒီး လဲၤက့ၤဝဲသၢဂၤန့ၣ်နၤ. ဝ့ၢ် လဲၤဝဲဒၣ်သၢဂၤန့ၣ် တၢ်တဲမ့မ့ၢ်လၢအိၣ်တီၢ်လွံၢ်ဂၤန့ၣ် လဲၤတဘူၣ်ကွၢ် ကၠိဝဲဒၣ်ပှၤသၢဂၤန့ၣ်အခံန့ၣ်, ပှၤသၢဂၤန့ၣ် လဲၤထီၣ်စံၣ်ဘ့ၣ်ပှၢ်ပူၤန့ၣ်လွဲၢ် လွဲၢ်လွဲၢ်လီၤမၢ်လၢတၢ်ခံးကျါတၢ်ခံးကျါနၤ. ဝဲနၤတဘျီဒီး မ့ၢ်တဲလၢအဖုအီၤဒ်န့ၣ် တၢ်ကဲထီၣ်သးဒီးအဝဲသ့ၣ်န့ၣ် မတၤလဲၣ်မတၤလီၢ်ဒီး ပှၤတတဲဖျါဒံးဘၣ်. တဘျီန့ၣ် အိၣ်အိၣ်ပၢၢ်တုၤလၢမုၢ်ဝါထီၣ်ဘျီဒီး တထံၣ်ဝဲလၢဒိၣ်ဖုသၢဂၤန့ၣ် ဟဲက့ၤလၢၤဘၣ်နၤဧၢ, လဲၤလူၤက့ၤဝဲဒိၣ်ဖုလွံၢ်ဂၤတဂၤန့ၣ်. ဝဲ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် လဲၤတဝီသးပှၢ်ဟံၣ်န့ၣ်, လဲၤလဲၤတုၤဝဲတဝီသးပှၢ်ဟံၣ်လီၤဒီး ကိးဝဲတဝီသးပှၢ်, ဝဲတဝီသးပှၢ်, အလီၤနၤန့ၣ် ဒိၣ်ဖုသ့ၣ် မၤဂီၤလီၤအံၤ, ကဲထီၣ်ဖဲမနၤဂီၤ, ကွၢ်ကျိပိာ်ဘီသိၣ်သီၣ်လဲၤလိၤဒီး, ပှၤကဲထီၣ်န့ၣ် တဲတဂ့ၤ, တၢ်တဲအီၤဒိၣ်ဖု, ဘီသိၣ်ဒုဒုဒီး တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. ဟါ, ဒီးတမ့ၢ်ဒီးဘီသိၣ်မုၢ်ဆ့ၣ်မုၢ်ဂီၤဒီး အကဲဒီးဘီသိၣ်ဒ်လဲၣ်မနုၤလီၤ. ဘီသိၣ်တဒုဒု, ကဲဘီသိၣ်ဝံနါဧၢ, မ့ၢ်တဲလၢဘီသိၣ်ဝံနါဒီး အိၣ်ဒီးအပံအကျၢၤယဲနၤတၢ်တဒု ခးဒီးကျိတဘၣ်နီတမံၤဒီးဒိၣ်ဖုတဝဲ. တၢ်န့ၣ်မ့ၢ်မၤကဒီးယလီၤနၤအံၤ, မၤဒီး တဝီသးပှၢ်တဲကတၢၢ်ဝံၤဒီး ကွၢ်လီၤဟဲက့ၤလွံၢ်ဂၤဒီးဖျီၣ် လၢသၢဂၤလွံၢ်ဂၤလဲၤဖျီၣ်. လၢဝဲသၢဂၤလွံၢ်ဂၤန့ၣ်ဒုး အတၢ်လဲၤထီၣ်ဖဲပှၢ်ပူၤမနၤကီး လဲၤလူၤဝဲတကိးန့ၣ် ပလဲၤပၠးခ့တဘူၣ်တဲဝဲဒၣ် ဒီးမုၢ်ဝါထီၣ်တၢ်လံတထံၣ်ဟဲက့ၤတဘၣ်နၤ. တဝီသးပှၢ်မ့ၢ်န့ၣ် တဝီသးပှၢ်တဲအီၤမ့ၢ်န့ၣ် မၤယံာ်မၤနီၢ်သးတသ့လၢၤဘၣ်. ကိးထီၣ်ပှၤဒူဖိတဝီဖိနီၢ်ဒူ ပကလဲၤထီၣ်လူၤပၠးဖဲပှၢ်ကတီၢ်ထံးဒံး မ့ၢ်မၤသးယဲလဲၣ်. ပှၢ်နီတဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ကွံာ်လဲၤကိးက့ၤဝဲဒၣ်ပှၤဒူဖိတဝီဖိလၢပိာ်တၢၢ်ပိာ်ခွါလၢဃုအီၣ်လံာ်ဃုအီၣ်လီၤတၢ်သ့ၣ်တဖၣ်န့ၣ် လၢသူၣ်တံၢ်သးတံၢ်သူၣ်ဒူသးဒူသ့ၣ်တဖၣ်န့ၣ် ကိးဝဲထီၣ်သးန့ၣ် အိၣ်ညါဂၤ 10 ဘျဲၣ်နၤ. တဘျီန့ၣ် ကၠီလီၤတၢ်စုတၢ်ကဝဲၤဒ်ကျိမ့ၢ်တအိၣ်မၤလၢချံလၢပျၢ်အံၤလီၤ, ချံပျၢ်မၤလၢဃဲၤလၢကွၢ်လၢဘီတူလၢဘီကဆူနကွၢ်ဒီးဂ့ၤနၤ ထီၣ်အံၤလီၤနၤ. ထီၣ်ဖဲပှၢ်ကတီၢ်ထံးန့ၣ် အဝဲလဲၤထီၣ်ဒီးလဲၤထီၣ်, လဲၤထီၣ်လဲၤလဲၤထီၣ်နၤ. လဲၤထီၣ်ဝဲဒၣ်န့ၣ် တၢ်တဲဝဲဒၣ်တုၤထီၣ်ဖဲပှၢ်ပူၤယိာ်ပူၤတကးလီၤန့ၣ် လၢအယံၤန့ၣ်နၢ်ဟူဒၣ်လၢသၣ်ဘုလၢဖှီၣ်တၢ်သၣ်ဝူ ဒီးသၣ်ဘုလၢဖှီၣ်တၢ်သံကၠိၣ်န့ၣ်နၤ. ဝဲနၤတဘျီန့ၣ် အဝဲသ့ၣ်သ့ၣ်လဲၤတကးလီၤန့ၣ် ကလံၤတဲာ်ထီၣ်ဝဲန့ၣ်ဟူ ကလံၤတဲာ်ဒ်န့ၣ် နစံကနဲတၢ်သွံၣ်တၢ်သွံလဲၤလဲၤနၤ. ဝဲတဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် လဲၤလဲၤတုၤဒီးဖုးမၤဆၢဖုးနၤ, ထံၣ်ဒီးပှၤသၢတဂၤန့ၣ် တၢ်တဲဝ့ၢ် လၢဝဲတဂၤန့ၣ် အတၢ်ခိၣ်သၣ်ဃံဖျိးပူၤနၤ, လၢဝဲခံဂၤန့ၣ် မဲာ်သၣ်ဒ်လီၤပူၤလီၤပှီၤ အဃ့ကၢ်မနၤကၢ် နကွၢ်မးတဘူၣ်လၢၤဘၣ်. ကွၢ်ဒီးလၢမိၢ်ပှၢ်လိၤန့ၣ် ဝ့ၢ်တၢ်ဖှီပသ့ၣ်ထံးဒ်န့ၣ် ပှ့ၤလီၤလၢကဖုလီၤလၢခံကိၢ်ညၣ်လီၤမၢ် တၢ်အ့ၣ်ဒီးခီတီဝဲတနီၤနၤဧၢ. ဝဲနၤဘီသိၣ်တဒုဒုတကဘၢဘၣ် နတဝီသးပှၢ်ဒီးကွၢ်လီၤသးလၢနၤယလီၤနၤ. ဝဲနၤတဘျီန့ၣ် တဝီသးပှၢ်န့ၣ် ကွၢ်လီၤတၢ်ယၢ်ဟီ ယီယအပှၤ တနီၤနီၤလၢဟဲပၠးလိာ်သးခံသ့ၣ်တဖၣ်န့ၣ် ကွၢ်ဒံး နးဘှီယၤဘှီဘှီတအိၣ်ယဲဒီး ပှၤသွံၣ်တၢ်နၢဆံ တၢ်နၢထံၣ်ဒံး ဘှီတအိၣ်တဘျုးဂၤညါနၤ, တဝီသးပှၢ်တဲအီၤ ကဲကဲ တဝဲဖိသ့ၣ်လံၤသၢ, တမံၤတမံၤဒ် ပှၤနၤ ပဒိၣ်ဖုခံဂၤသၢဂၤဒ် အတၢ်သံလံနၤ, ပက့ၤလီၤကၠီၤလၢဒူပူၤတဝီပူၤဒ်တမုာ်လၢၤဘၣ်, အံၤဒ်ပကဘၣ်ခူၣ်လီၤက့ၤဖဲလီၤ, ကဲကဲကဲ ခူၣ်လီၤက့ၤအီၤ က့ၤလီၤက့ၤအီၤတဝဲ, ပှၤညီလၢဟဲကၠီၤဒီးပှၤတူဘီကစုသ့ၣ်တဖၣ်န့ၣ် ခူၣ်လီၤဒံး, ပှၤတဘျီန့ၣ် ပှၤဖျးတၢ်ပူၤလံ, နၤဖျးယၤဖျး နၤဖျးယၤဖျး န့ၢ်ဝဲတၢ်ပူၤဖးလဲၢ်တဆူလၢကပုာ်န့ၢ်ပှၤကညီအဂီၢ်န့ၣ်, တဘျီဖီထီၣ်ပှၤကညီကၠိသ့ၣ်တဖၣ်န့ၣ် ခံကျီသၢကျီလၢန့ၣ်ကုာ်လၢန့ၣ်ကျီဒီးခိၣ်သၣ်ဃံ တကုာ်တကျီနၤဧၢ တဘျီကၢနွဲဖဲတၢ်ပူၤန့ၣ်နၤ, ကၢနွဲဖဲတၢ်ပူၤလီၤဒီး ပှၤဘၢဝဲလီၤမူးမူးနီၢ်နီၢ်ဒီး ထုကဖၣ်န့ၣ်သးကမဲာ်န့ၢ်ဝဲဒၣ်အဂီၢ်သ့ၣ် တစဲးဖိတမှဲးဖိက့နၤဧၢ, ထုကဖၣ်သးကမဲာ်န့ၢ်အဂီၢ်တစဲးဖိတမှဲးဖိလီၤဒီး ပှၤနၤ, မ့မ့ၢ်လၢပကတဲမး မိၤဆိဃၣ်ဃၢၤသ့ၣ်တဖၣ်န့ၣ် ကွၢ်ထီၣ်တဝီသးပှၢ်မဲာ်ပှ့ၤ ဒီးတၢ်တဲအီၤဖျိတဝီသးပှၢ် ပှၤပဒူပတဝီဒီး လၢညါလံၤလံၤဒီး ပတဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်တၢ်ဒူတၢ်ကိးက့နီတဘျီဘျီဧါ, မ့ၢ်တၢ်တဘျီညါဒ်မၤကဒီးကလဲၣ်, ဒီးတအိၣ်ဒီးဘီသိၣ်ဒ့တမ့ၢ်ဒီးဘီသိၣ်မုၢ်ဆ့ၣ်မုၢ်ဂီၤ မ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဒီး ဘၣ်ဒီးကအိၣ်ညါဒံး, တၢ်ဒ်အဝဲဒိၣ်တပျီၤဒိၣ်ပတထံၣ်ဒီး တၢ်နဲသိးကျီၢ်ဖိဒီဒီဒုဒီး, ခံမံၤတမံၤနခးဒီးကျိတဘၣ်နီတမံၤလီၤဒီး မၤက့ၤလီၤနၤအံၤ ကျဲကတၢၢ်ဘုသးလၢာ်ဝဲသ့, မ့ၢ်မၤကဲလဲၤလိာ်ဒံးဘၣ်ဒီး ပကဘၣ်ပၠီက့ၤဒူတဝီလီၤသ့နၤတဝီသးပှၢ် တမံၤမ့ၢ်ဒီးတွဲနၤ ကဲ, ပခိးကွၢ်ကဒီးနီၢ်တတီၤဖိဒီး နီၢ်သီခံသီ မ့ၢ်တနွံဧါ ခိးကွၢ်စၢ်ဒံး, မ့ၢ်ကဲထီၣ်သးကဲလဲၤလူၤဘၣ်ဒီး မၤမ့ၢ်တသ့မၤမ့ၢ်တဘၣ်လီၤဒီး မ့ၢ်ဘၣ်ပၠီဒီးခီပၠီလီၤနၤ, တဘျီန့ၣ်အဝဲသ့ၣ်န့ၣ် တဲကတၢၢ်ဝဲဝံၤဒီး အဝဲသ့ၣ်န့ၣ် ဟဲက့ၤနၤ ဟဲက့ၤဝဲဝံၤလၢ ဟဲက့ၤ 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 ဟဲက့ၤတုၤလီၤပဟံၣ်ဃီ တဲဖျါဝဲဘၣ်ဃးလၢပှၤဖိပှၤမါသ့ၣ်တဖၣ်န့ၣ်, ဘၣ်ဃးလၢသုးဖိသုးဝါဒီးတၢ်သံဒ်အံၤဒ်နုၤတဲဖျါဝဲန့ၣ် ပှၤဖိပှၤမါန့ၣ် ဃီ ဃီသ့ၣ်မၤတဘၣ်နၤ, တဘျီန့ၣ်တၢ်တဲဝဲဒၣ် အိၣ်ပၢၢ်တုၤလၢမုၢ်ဘၣ်လီၤဖိန့ၣ် 3 နၣ်ရံၣ် 4 နၣ်ရံၣ်လံ 3 နၣ်ရံၣ် 4 နၣ်ရံၣ်လီၤဒီး ပှၤမိၤဆိဖါဝါကလုၢ်န့ၣ် လဲၤဃုအီၣ်ဃီတၢ်ဟဲက့ၤလီၤနၤ, မိၤဆိဖါဝါကလုၢ်န့ၣ် ဟဲက့ၤ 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 ဟဲက့ၤတုၤဒီးဖဲဟံၣ်ဃီန့ၣ် ဟဲက့ၤကၠီၤဝဲတၢ်မံၤလၤညါဒီး ပၢ်တဘျုးမံၤညါက့ၤ, ဘျီနီၤလီၤအီၣ်ပၠးဝဲပှၤဒူဖိတဝီဖိန့ၣ်, နီၤလီၤအီၣ်ဝဲဒၣ်ဝံၤလီၤဒီး ပှၤတဲပၠးဘၣ်ဃးလၢတၢ်ကစီၣ်ဖဲပှၤကညီအသံယန့ၣ် အဝဲကနၣ်ထံထီၣ်ယၤဟီ, အဝဲဒွးကွၢ်ယွၤဃဲဃဲ အပှၤကညီသံ 10 ဂၤ 12 ဂၤလံမၢ်, တဘီသိၣ်တဒ့ဒီး ခိးကွၢ်စီၤဒ်ဟဲနၤ, တမံၤမံၤတမံၤမံၤဝဲဒီး မ့ၢ်ဃးဃ့ညီဧါ, မ့ၢ်ကပံကကျၢၤမၤဘၢဘၢန့ၣ်ဧါ, တၢ်မၤဒ်န့ၣ် ညါဘီယံၤလီၤ, တၢ်မၤဒ်တၢ်သ့တၢ်ဘၣ်ဒ်ဖးန့ၣ်လီၤ ပှၤတဂၤန့ၣ်, သူၣ်ဒူသးဒူယံၤလီၤနၤ ဟီတုၤလၢအဝဲတဲသကိးတၢ်လၢပှၤဒူဖိတဝီဖိဝံၤလီၤဒီး ပကတဲမးမိၤဆိဖါဝါကလုၢ်န့ၣ်နီၤ ဘျီဟဲက့ၤဝဲလၢဟံၣ်န့ၣ် ဟဲက့ၤလၢဟံၣ်န့ၣ် အိၣ်ဒၣ်ပၢ်သးပှၢ်တဂၤန့ၣ်, ဘျီတၢ်တဲအီၤပၢ် အီၣ်မ့ၤဝံၤလံဧါ, အီၣ်ဘၣ်မ့ၤန့ၣ်ဝဲဒီးပၢ်တဲ, ပှၤဒီးလဲၤဃုအီၣ်တၢ်လီၤမၢ်ပ့ၤ ဒီးလၢခံဒီးတၢ်ကဲထီၣ်ပၠးသးဒီး ဆိကမိၣ်သးကမၢန့ၣ် မၤစၢၤဝဲဒၣ်ပှၤဒူဖိတဝီဖိက့ၤဒီးတၢ်တဲအီၤ, ဒီးပသ့ၣ်ညါ ဆိကမိၣ်သးတၢ်တကဲသးယီၤ ပတယာ်ဘၣ် တၢ်တဲအီၤပၢ်, ခိးကွၢ်စးခဲမနၤဒီးတဲဝဲ တဘျီန့ၣ် အဝဲသ့ၣ်သ့ၣ်ဒီဖိပၢ်ခံဂၤဟံၣ်ဖိဃီဖိတဒူၣ်န့ၣ်နီၤ, ဖီအီၣ်တ့ၤအီၣ်တၢ်ဝံၤ, တဘျီန့ၣ် ယံာ်မီၢ်ဒီးမုၢ်ဟါလီၤတၢၤ, မုၢ်ဟါလီၤတၢၤလီၤန့ၣ် တၢ်တဲဝဲဒၣ်ပှၤအိၣ်ဝဲလၢအမံဝဲလၢအပၢ်လၢဒီးကိးပူၤန့ၣ် ဘၣ်ဒီးအိၣ်ဒီးပၢ်ခံဂၤအံၤလီၤ တဲဘၣ်ဘၣ်ပှၤခံဂၤန့ၣ် ဝဲနၤတဘျီဘျီန့ၣ် တၢ်တဲဝဲဒၣ်မံ မံမံဒီးတၢ်န့ၣ် ပှဲၤနၣ်ရံၣ် ပှဲၤနၣ်ဖီလဲၣ်ဒုးတသ့ၣ်ညါဘၣ်, ကဘၣ်ဒီးလၢဖးဖီမုၢ်တကွၢ်မုၢ်န့ၣ်, ပှၤပၢ်တဂၤန့ၣ် ပၢ်ယ့ၢ်လီၤ တၢ်ဘၣ်မုၢ်ဟါလီၤမ့ၢ်အီၣ်မုၢ်သၣ်အါလၢမ့ၢ်ဟဲဖၢထီၣ်ဃာ်တၢ်တဘၣ်နၤ, ဘၣ်သးထီၣ်ဒီးတၢ်ဟးလီၢ်ဃဲၤဃဲၤနၤ, ပှၤဘၣ်သးထီၣ်ဝဲဒၣ်လၢဃၢတကပၤန့ၣ်, ပှၤပျၢၤဂဲၤထၢၣ်လၢတကိးဂဲၤထၢၣ်ဝဲဖိခွါယံၤဘၣ် ဒွးတၢ်လဲၤဃုတၢ်ဟဲက့ၤလီၤဘှံးလီၤတီၤဒုးတကိးဂဲၤထၢၣ်ယံၤဘၣ်နၤ, အဝဲစံၣ်လီၤဖဲကီၢ်လီၤဒ့တဂၤန့ၣ်, စံၣ်လီၤဖဲကီၢ်လီၤဒ့တဂၤဝံၤဒီး အဝဲလဲၤထီၣ်ဝဲတၢ်ဟးလီၢ်လၢဟံၣ်လီၢ်ခံန့ၣ် ဖးယံာ်ညါ ပှၤကညီလၢညါတနီၤနီၤခိၣ်တၢ်ဟးလီၢ်လၢအခိၣ်တၢ်ဟးလီၢ်မုာ်သ့ၣ်တဖၣ်န့ၣ် တၢ်ဟးလီၢ်ဖးယံာ်ညါ, တနီၤနီၤတခိၣ်တၢ်ဟးလီၢ်ဘၣ်ဖျးလၢတၢ်ပူၤယဲန့ၣ် အိၣ်ဒီးတနီၤဒီး, အီနၤတဘျီန့ၣ် ဝဲလဲၤထီၣ်တၢ်ဟးလီၢ်ဝံၤန့ၣ် အဝဲဟဲက့ၤတကုာ်လဲၣ်, ဘီသိတဒုန့ၣ် တၢ်အိၣ်ခိးလီၤတီတီဖဲတၢ်မဲာ်ညါန့ၣ်နၤ, အိၣ်ခိးလီၤဖဲတၢ်တီတီတၢ်မဲာ်ညါဘျီဒီး, ဝဲဖးပျဲၢ်ပှံၤလီၤလံ, တဘျီန့ၣ်ကိးကၠိဝဲဖိခွါန့ၣ် ဝဲဖိခွါ, ကိးကၠိချုးတထံၣ်လဲၣ် တၢ်တဲဝဲဒၣ်, ဝဲဘီသိကလုၢ်သီၣ်ထီၣ်လံ, ဘီသိအ့ၣ်ထံထံၣ်, အိၣ်ဖုဝါက့ၤသံ, အတုၤလၢသံလီၤဒီး ဘီသိကလုၢ်သီၣ်ပှၤန့ၣ် အပၢ်ကိးပှၤန့ၣ်, ပှၤမိၤဆိဖါဝါကလုၢ်န့ၣ်, အိၣ်နီၣ်ထီၣ်သးယံၤလီၤနၤ, တုၤလၢနီၣ်ထီၣ်သးဘျီဒ်န့ၣ် အဝဲပျ့ၤကရီန့ၢ်ဝဲထၢၣ်ဖိမီၤဖိကျိဖိဝၣ်ဖိယံၤလီၤ, ဟဲက့ၤပာ်လီၤဖဲမဟါ တပာ်ဘၣ်ထီၣ်ဝဲခဲလၢာ်ဘၣ် ပာ်တဖိဃီဝဲန့ၣ်, အဝဲဖီၣ်ထီၣ်တၢ်ဘိၣ်တၢ်စၢၤတၢ်ဖိတၢ်လံၤန့ၣ် ပာ်ပျၢ်တံၢ်လီၤထူနၤ, ဝ့ၢ်, ကွၢ်ဝဲဒၣ်ဘီသိၣ်ဒုန့ၣ် တၢ်တဲဝဲဒၣ်အတၢ်က့ၤ စံၣ်ထီၣ်ဖဲပှၢ်ပူၤန့ၣ်, ဝ့ၢ်လဲၤလူၤတဂၤလၢအဝဲန့ၣ်, လဲၤစံၣ်လူၤဒီးလဲၤစံၣ်လူၤ, လဲၤစံၣ်လူၤဒီးလဲၤစံၣ်လူၤ, လဲၤစံၣ်လူၤမ့ၢ်ပှၢ်ဒီးမုၢ်နၤတၢ်ခံးန့ၣ် တထံၣ်ပူၤနဲကျဲ, ဃုက့ၤဘီသိၣ်ဒုဒုန့ၣ် အခီလီၢ်တဘၣ်တဘၣ်လၢၤဒီးနၤဧၢ, အ တဘျီမ့ၣ်အူဖးဆါဒီးတပာ်အံၤဘၣ်, ဆိကမိၣ်မ့ၢ်ဃုယဲဒံးဘၣ်ဒီးဃုတပ့ၢ်ဘၣ်, တဘျီဒုးကဘၣ်ဟဲက့ၤဝဲန့ၣ်, ဟဲက့ၤဟဲက့ၤတုၤဖဲဟံၣ်လီၤဒ်န့ၣ်, ပှၢ်ဖးပျၢၢ်ဒ်မဲာ်ထံလီၤမးအံၤနၤ, အီၣ်ဒီးပာ်သးပှၢ်လံ ဒီးတိဒီးယဆိကမိၣ်တိဟးဃၢၤဒီးတိဒီးလၢကစၢ်ဟံၣ်ဖိဃီဖိယဲပှၢ်ပှ့ၤဒီးလံနၤ ခဲမုၢ်ဆ့ၣ်ဒ်ကလူၤဖးထီညါဒီးထံၣ်နၤဆိကမိၣ်ဝဲ, ပှၢ်ဖးပျၢၢ်အိၣ်ဒီဒီနၤန့ၣ်မ့ၢ်တန့ၢ်လၢၤဘၣ်နၤဧၢ, သူၣ်ကိၢ်သးဂီၤတၢ်လၢပၢ်ဂီၢ်န့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ်, အဝဲအိၣ် အိၣ်အိၣ်အိၣ်မ့ၢ်တဲလၢဖိဒီးပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ ပှၤ မုၢ်ဝါထီၣ်ကဒီးတဂီၤန့ၣ် ပှၤဒူဖိတဝီဖိတဝီသးပှၢ်ဟဲယလီၤနၤ, တုၤလၢဟဲလီၤလူၤဖီၣ်လီၤဖိဒိၣ်, မနၤကီဒီးမတၤဒုးကဲသးလီၤနၤအံၤ, နၢ်ဟူန့ၣ်နပၢ်ကိးပသူန့ၣ် စံၣ်လီၤတဘူၣ်အံၤဒီးလံ, ပှၤတၢ်ဖါတံၢ်ဧၢ, ဘီသိၣ်ဖးဒိၣ်တဒုန့ၣ် တၢ်လူၤသးပၢ်လံ တဲဝဲ, ဟါ, လူၤသးပၢ်ဝဲလဲၣ် တၢ်ကၠီၤသးပၢ်လံ တဲဝဲဒၣ်, အတၢ်ကၠီၤနပၢ်လံဧါ, ကဲ, မံၤမီန့ၣ် ပှၤကွၢ်လီၤမိၤဆိဖးဝါကျုၢ်န့ၣ် ဝဲစံၣ်လီၤကလူၤပၠးဘီသိၣ်ဒုန့ၣ် ခီလီၤလီၤနၤ, တုၤတဝီသးပှၢ်တဲအီၤဒီးဖီလီၤဖိဒိၣ်, နလိၣ်တၢ်မၤစၢၤယၤအံၤဒီး ပကမၢပှၤလဲၤပၠးနခံနီၢ်တဂၤခံဂၤသၢဂၤဒီး, နလဲၤတဂၤယဲန့ၣ်ပ့ၢ်ဝဲလဲၣ်ဒ်လဲၣ်, တၢ်ဝဲလၢအိၣ်တနံၤမး ပှၤလဲၤခံဂၤသၢဂၤမးမၤတပ့ၢ်ဒီး, မိၤဆိဖးဝါကျုၢ်န့ၣ် တၢ်တဲအီၤ အတလိၣ်ဘၣ်တလိၣ်ဘၣ်ဖါတံၢ်သးကလဲၤတဂၤလီၤ, ပှၤအုၣ်ပှၤဂၤမ့ၢ်လဲၤပၠးသးခံမ့ၢ်ကဲထီၣ်ပှဲၤတၢ်သံတၢ်ပှၢ်ဒီး ဒ်ဖိဖိမါဒီးသူၣ်ဘၣ်ဖှီၣ်သးဘၣ်ဖှီၣ်ဒီး, သးကလဲၤတဂၤလီၤတၢ်တဲအီၤဖါတံၢ် တဘျီဒီးပှၤကွၢ်ဒီး အ့ လံတကံကၠီၣ်ဝဲကဲနၤ, တဘျီမၤဘၣ်တၢ်တဲအီၤဖိဒိၣ်ကွၢ်လၢနၤန့ၣ်, ဝဲနၤတဘျီလီၤဒီး တဝီသးပှၢ်န့ၣ် တဲကတၢၢ်ဒီး မိၤဆိဖးဝါကျုၢ်န့ၣ် ထီၣ်စံၣ်ဒီးဘ့ပှၢ်ကတီၢ်ထံးန့ၣ် ကၠီဒီးမ့ၢ်စံးမ့ၢ်ဖီဒ်သိးလၢညါဒီး ကအိၣ်ဝဲလၢဆံၣ်ကမနုၤဆံၣ်ဧါဒီး ဘျုးမၤကဲမုၢ်ဖးဆါဂီၢ်, ပှၢ်ဖးပျဲၢ်ထွဲထီၣ်ဘ့ပှၢ်ပူၤန့ၣ် အဝဲလူၤဒီးလူၤ လူၤဒီးလူၤထံၣ်ဝဲဒၣ်ဘီသိၣ်ခီလီၢ်န့ၣ် အတၢ်က့ၤယီၤထီၣ် ယီၤထီၣ် ယီၤထီၣ်နၤ ပှ့ၢ်တၢ်ဟဲက့ၤကၠီညါပၢ်တဘိဘၣ် ဝါနၤ တဘျီဒီးတချုးဟဲဝဲန့ၣ် ပှၤတဲလၢဘီသိၣ်တဒုန့ၣ် တၢ်မဲာ်သၣ်တဲယဲန့ၣ် တၢ်မဲာ်သၣ်ချံဘျီတကပၤမး, ပှၤစံၣ်လူၤလံနၤဧၢ, ကွၢ်ဒီးတၢ်သွံၣ်န့ၣ်လီၤကကၠီညါကတၢၢ်တၢၢ်ကျဲ, နဝဲစံၣ်လူၤ စံၣ်လူၤ စံၣ်လူၤ ကအိၣ်ဒၣ်ပနံး 30 ယဲနၤ, တုၤလၢဝဲတုၤဝဲဒၣ်ပနံး 30 ဘျီဒီး ကွၢ်ကၠိလၢ တၢ်မဲာ်ညါန့ၣ် ပှၤကၠိဝဲန့ၣ်ခံကုာ် ဝါခံကုာ်လီၤန့ၣ် မ့မ့ၢ်လၢမိၤဆိဖးဝါကျုၢ်ဒုးသူၣ်တအိၣ်လိၤလိၤသးတအိၣ်လိၤလိၤဘၣ်, မ့ၢ်တၢ်တကၠိၣ်န့ၣ်ဒုး တမ့ၢ်လၢပှၤဂုၤပှၤဂၤဘၣ်, ကဘၣ်မ့ၢ်ဒၣ်သးပာ်လီၤနၤဝဲန့ၣ်, ပှၤတဘျီန့ၣ်ဝဲလၢ လၢစံၣ်လူၤ စံၣ်လူၤ စံၣ်လူၤတုၤလီၤန့ၣ် ကွၢ်ဒီး အပၢ်န့ၣ်တၢ်တဲဝဲဒၣ်အခိၣ်သၣ်ဃံတအိၣ်လၢၤနၤ, ခိၣ်သၣ်ဃံတအိၣ်ဘၣ် မ့ၢ်ခိၣ်သၣ်ဃံတၢ်လဲၤကၠီၤပျဲလဲၤကၠီၤပျီဒီးတဲတဘၣ်လၢၤဘၣ်, ပှ့ၢ်အယီၢ်ဒ့န့ၣ် တိၤတၢ်တၢ်အ့ၣ်ဆ့ဆိတၢ်အ့ၣ်ပှီၤတၢ်ပှၤကညီတဂၤတၢ်အ့ၣ် ဘီသိၣ်အ့ၣ်တမီၢ်န့ၣ်ဘျီဒီး လိၣ်တဲလၢၤဝဲလဲၣ် ဝါ မိၤဆိဖးဝါကျုၢ်န့ၣ် ပှ့ၤထီၣ်လဲၤလိၤ ဃီဟ့သးလဲၤလိၤနၤ, မၤတဘၣ်လၢၤ တၢ်ပာ်သံလံဒီး, တဘျီန့ၣ်ဝဲခူၣ်လီၤမၤဘၢဝဲပၢ်မူးမူးနီၢ်နီၢ် ဒိပၢ်သၣ်ကမဲာ်န့ၣ် ပၢ်မူးမူးနီၢ်နီၢ်ယလီၤ. ပှၢ်တဘျီညါအံၤဝဲပာ်လီၤသးလၢ ဘီသိၣ်တဒုအံၤဒီး ယကလူၤတုၤလၢချုးလီၤ. အမ့ၢ်တသံဝဲဒီး ယကဘၣ်သံ, ယမ့ၢ်တသံအီၤကဘၣ်သံဒီး ခံခီယၢ်ပာ်ဒီး ကဘၣ်လဲၤဒီးကပာ်ပာ်ဒီး, ယလူၤမ့ၢ်တချုးဘၣ်မဲာ်ညါ ယတဟဲက့ၤလၢယဒူသဝီနီတစဲးဘၣ်. ပှၢ်ဝဲသးဟ့ဝဲဘီသိၣ်ဘျီၣ်မဲာ်တဒုန့ၣ်တၢ်နၤဝဲန့ၣ်, ပှၢ်တဘျီန့ၣ် ဝဲတအိးထီၣ်ဒီးကျိန့ၣ် လူၤပၠးဝဲဘီသိၣ်တဒုန့ၣ်ခီလီၤန့ၣ် ပှၢ်လူၤဒီးလူၤ, လူၤဒီးလူၤ တၢ်လဲၤယီၤထီၣ် ယီၤထီၣ်က့ၤယီၤထီၣ်လူၤ ပှၢ်မုၢ်သီထိပူၤန့ၣ် ပှၢ်ဝဲလဲၤလဲၤလဲၤတအုးလီၤဖဲပှၢ်မုၢ်သီထိပူၤန့ၣ် တၢ်တဲဝဲဒၣ် ပှၢ်အဝဲဟးလူၤဃုဝဲဘီသိၣ်ဒုန့ၣ် အတၢ်လီၢ်တၢ်ဆိးန့ၣ် ဃုဒၣ်န့ၣ် အခီလီၢ်န့ၣ် အတၢ်လဲၤဝ့ၤလဲၤဝီၤလဲၤက့ၣ်ကျီလဲၤဝဲဒၣ်ဖဲန့ၣ် ဘံဘူစၢၤသၢန့ၣ် ဃုလဲၤလိာ်နၤ ဃုတဘၣ်ဘၣ်နၤ ဝဲဃုဝဲဒၣ်ဘီသိၣ်တဒုန့ၣ် တၢ်တဲဝဲဒၣ်ပှဲၤထီၣ်ဝဲ 3 နံၤနၤ, ပှဲၤထီၣ်ဝဲ 3 နံၤဘျီန့ၣ် နပှၢ်ကစၢ်နာ်က့သ့ၣ်လီၤဘှံးလီၤတီၤယလီၤ. ဃုညါဘီသိၣ်ဒုန့ၣ် တၢ် 3 နံၤ 3 နၤန့ၣ် တထံၣ်လၢ တၢ် 3 နံၤန့ၣ် တထံၣ်လၢပၢ်အိၣ်ဒီးနၤတထံၣ်ဒီး ပှၢ်မၤတဘၣ်နၤ, ခဲန့ၣ်ကဘၣ်ဖဲမုၢ်ဘၣ်လီၤကဒီးဖဲန့ၣ် 4 နၣ်ရံၣ် 5 နၣ်ရံၣ်လံ. အ့ဟ့ တဘျီန့ၣ် အဝဲဟးလူၤစါကွၢ်တၢ်ယၢ်ဟီ ယၢ်ဟီယၢ်ဟီန့ၣ် ထံၣ်ဝဲတသ့ၣ်ဖးဒိၣ်ဖဲန့ၣ်တခိၣ်နၤ, ဘၣ်ပိာ်နၤ, တဘျီညါဒီး ကအိၣ်ခိးသးဒ်ဧဲ တၢ်တနၤညါအံၤ, ပၢၢ်တုၤလၢမုၢ်ဝါထီၣ်မး ယကလူၤဃုဒီးနီတပဲာ်ဒီး ဆိကမိၣ်ဝဲဒၣ်. အိၣ်နၤတဘျီလၢဝဲလဲၤကျီန့ၢ်ဝဲသ့ၣ်ဖိဝၣ်ဖိလံ, တနၤညါအံၤဒီး တမ့ၢ်လၢခိးခးအီၣ်ဒၣ်တၢ်ဖိတၢ်လံၤဘၣ်, ကအိၣ်ဘှံးအိၣ်သါ မ့ၢ်ထံၣ်ဘီသိၣ်တခါလီၤယန့ၣ်ဒ်ဧါ တဘျီန့ၣ် အဝဲလဲၤထီၣ်တ့ဝဲဒၣ်ဖိကၠီလူၢ်သ့ၣ်ခံနၤ, ထီၣ်တ့ဒုးဖးထီဒုးဖးထီညါယဲၢ် ကွၢ်ဒီးကစၢ်ခါမၤဆ့ဝဲဒၣ်န့ၣ်, တုၤလၢတ့ထီၣ်ဝဲဝံၤဘျီန့ၣ် အဝဲထီၣ်ဝဲလၢသ့ၣ်ခံနၤ, တုၤလၢထီၣ်လၢသ့ၣ်ခံဘျီဒီး ကွၢ်ကၠိတၢ်လၢာ်ယံၤန့ၣ်, မုၢ်ဒုးလီၤနုာ်လၢကစၢၢ်ကျၢၤန့ၣ် ဘီယဲၢ် ဘီယဲၢ် ဘီယဲၢ်နၤ. တဘျီလီၤဒုး မိၤဆိဖါဝါကျၢၢ်န့ၣ် တၢ်တဲဝဲဒၣ်ဘူးဒီးတၢ်လၢထၢၣ်ပူၤန့ၣ် ထုးအီၣ်ထီၣ်ဝဲဒၣ်တၢ်ညၣ်ကါဃ့မနၤကါဃ့န့ၣ် အီၣ်ဝဲဒၣ်ယဲၢ် ယဲၢ် အီၣ်ဒီးဆိကမိၣ်လၢအပၢ်ဂ့ၢ်ကျိၤန့ၣ် ဒီးဘီသိၣ်တဒုန့ၣ် ပှၤ ကစၢ်ပှံၢ်ထီၣ်တၢ်တဲာ်နၤ ပှံၢ်ထီၣ်လဲၤလိာ်သ့ၣ်နီၣ်ကသ့ၣ်မၤတဘၣ် တၢ်ထံၣ်မိၢ်ပှၢ်ဒီး မ့ၢ်ထံၣ်သ့ၣ်မ့ၢ်မၤနၢၤတန့ၢ်တဘၣ်. ပၢ်ပျဲၢ်အိၣ် အိၣ် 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 ပၢၢ်တုၤ မုၢ်ဟါလီၤတုၤနၤ မုၢ်ဟါလီၤတုၤလီၤ ပၢ်ပျဲၢ်ဆ့ၣ်နီၤအိၣ်ဖဲန့ၣ် ဘၣ်ဖဲလါကပီၤလီၤဖဲန့ၣ် ခ့ခ့ပီပီ ခ့ခ့ပီပီနၤ. ဒီးသ့ၣ်ဒိၣ်ကျိၤသးအါလီၤဒုး သ့ၣ်ခီၣ်ထံးဝၣ်ခီၣ်ထံးဒ်န့ၣ် ကွၢ်တၢ်ဖျါရှဲရှဲတရှဲရှဲ ရှဲရှဲတရှဲရှဲယလီၤ. အိၣ်နၤ ဖုဝါကၠံန့ၣ် အိၣ်ခိး အိၣ်ခိး အိၣ်ခိးနၤတၢ်န့ၣ်ပှၢ် ဒီးကိးမံကိးဂဲၤအါဘျီဒုး တၢ်န့ၣ်ကဘၣ်လၢဖးဖီမုၢ်တကွၢ်မုၢ်န့ၣ် အဝဲမံကမၣ်ဘၣ်သးနၤ. မံကမၣ်ဘၣ်သးလၢန့ၣ် တဘီသိၣ်ဖးဒိၣ်တခီကၠီတဒုန့ၣ် အိၣ်လၢတၢ်ခဲကျါ တၢ်ခဲကျါနၤ. ဖဲမိၤဆိပကတဲမး မိၤဆိဖါဝါကျၢၢ်န့ၣ် တၢ်ဟဲလီၤဃုအီၤဖဲပှၢ်ဖးဒိၣ်တဘ့ၣ်အကိာ်ပူၤန့ၣ် မိၤဆိဖါဝါကျၢၢ်န့ၣ် ဟးဃုအီၤယလီၤ. အီၤနာ်က့သ့ၣ်န့ၣ် အဝဲထံၣ်ဘၣ်မိၤဆိဖါဝါကျၢၢ်လံ တဒ်လီၤတိၢ်တဒုနၢ်တိၢ်ဒီး အီၣ်ဝဲယလီၤနၤတၢ်န့ၣ်. ဘီသိၣ်တဒု ဘီသိၣ်လဲၢ်ယလီၤ တမ့ၢ်ဘီသိၣ်မုၢ်ဆ့ၣ်မုၢ်ဂီၤဘၣ်. တဘျီန့ၣ် အဝဲကွၢ်ထီၣ်တၢ်ဖဲလၢသ့ၣ်ခံန့ၣ် မိၤဆိဖါဝါကျၢၢ်အီၤဒ်မံပာ်လီၤဝဲအကျိဖဲ ပကတဲမးကျိခိၣ်န့ၣ်သ့ ပာ်လီၤဝဲအကျိဖဲကျိခိၣ်လီၤဒီး ကစၢ်မံတနီၣ်သးယဲဒီး ဒီးလီၤဘှံးလီၤတီၤယဲန့ၣ်. ဘီသိၣ်တဒုန့ၣ်ဟဲလံ ဟဲညါတမၤသီၣ်ခီလီၤဘၣ်စ့ အိၣ်မၤဘှ့ယုၢ်လီၤဆီဒီးသးမံညီဟးယဘၣ်. ဟဲမးတကညီၤဘၣ်နၤ တၢ်တဲဒီး ပှၤလဲၣ်တပှၢ်လီၤ. အတၢ်ဟဲ ဟဲတုၤဝဲသ့ၣ်ခီၣ်ထံးန့ၣ် တၢ်ဟဲဝၢ်ထီၣ်တၢ်ညါဝးမး ဃီဃာ် ဃီဃာ် ဃီဃာ်နၤ. ဝဲတၢ်သီၣ်ထီၣ်ဖဲန့ၣ် ဃီဃာ် ဃီဃာ် ဃီဃာ်လီၤဒီး မိၤဆိဖါဝါကျၢၢ်နာ်က့သ့ၣ် တၢ်တဲဝဲဒၣ်ပှၤ နၢ်ကုဒ့ဒီးယဲန့ၣ် ကဲဒၣ်မိၤဆိလီၢ်လံၤလီၤဒီး ဝဲနၢ်ကုန့ၣ် ဟိထီၣ်လၢခိတကုာ်လၢပျံၤတကုာ်ဒီး တၢ်သီၣ်ထီၣ်ဃီဃာ် ဃီဃာ် ဃီဃာ် တုၤလၢဝဲကၠီၣ်ဒီးမဲာ်န့ၢ်လီၤဒီး အဝဲကဂဲၤထၢၣ်ဆ့ၣ်နီၤကွၢ်တထံၣ်ဒီးဆိကမိၣ်ဝဲဒၣ် ဘီသိၣ်တဒုန့ၣ် တၢ်တဲဝဲဒၣ်တုၤဝဲဒၣ်လၢဒၢးဖိကၠီၣ်ပူၤန့ၣ်, တုၤလၢဒၢးဖိကၠီၣ်ပူၤန့ၣ် ခီဖျိလၢအဝဲတ့ဒၢးဖိကၠီၣ်န့ၣ် တၢ်တဲဝဲတ့ဝဲဒၣ်ကပျၢ်ကယၤန့ၣ် ဖဲကျဲၤကျဲၤတကျဲၤကျဲၤ ဖဲအကစၢ်ဂီၢ်တဂၤယလီၤ. ဝဲနၤ တဘျီဒီးဘီသိၣ်န့ၣ် တုၤလၢထီၣ်ဖဲဒၢးဖိကၠီၣ်ပူၤတုၤဘျီဒုန့ၣ် တမၤဘၣ်မိၤဆိဖါဝါကျၢၢ်နီတမံၤဒီး ဝ့ၢ်တဘျီန့ၣ် တၢ်တီပကဒါပျံၤ အဝဲဃၢဒီး တၢ်ဘီသိၣ်ဒုန့ၣ် တၢ်ဒီးဃၢတအုၣ်လီၤဘျီဒုန့ၣ် လီၤတဲာ်လံနၤ ခံဂၤန့ၣ် ဘီသိၣ်တဒုဒီးပှၤကညီတဂၤန့ၣ်နၤ ပှၤ လီၤတဲာ်ညါလၢသ့ၣ်ဝဲတီခံန့ၣ် ပှၤမိၤဆိဖါဝါကျၢၢ်န့ၣ် ပှ့ၤသးပအိၣ်ညါလၢ သးပဝံတက့မးတဖျၢၣ်ဖိနၤ, ဝံတက့တဖျၢၣ်ဖိလီၤဒီး တၢ်တဲဝဲဒၣ်ပှၤ တဘျီန့ၣ် အဝဲတချုးမၤဒီး ပကဂဲၤဆၢထၢၣ်ဒီး တချုးဂဲၤဆၢထၢၣ်ဒံးဒီး ဘီသိၣ်ဝဲတခီမဲာ်တဒုန့ၣ်လၢ ဟဲကံၣ်တဖိလီၤဆဲန့ၣ် တၢ်တဲဝဲဒၣ်တၢ်ဖီညါ တၢ်ဖီညါတတီသးနဲၣ်ပှၢ်န့ၣ် တၢ်ဒဲးညါပှ့ၤဖျိ ဝ့ၢ် ဘၣ်ဒ်န့ၣ် ဆ့ကၤလီၤလဲၤဖဲန့ၣ် အတၢ်သွံၣ်လီၤမနုၤသွံၣ်လီၤနၤ, ကၠီဖိန့ၣ် ပၢ်ကိးပသူ ဝဲနၤ ဖးပျဲၢ်လီၤဃ့ညါပြူနီၤ, လီၤဃ့ပြူလီၤန့ၣ် ဝ့ၢ် တဘျီဒီးမုၢ်နၤတၢ်ခံးန့ၣ် ကျိတခိၣ်မ့ၢ်လဲၤလီၤတဲာ်ဒီးဖဲလဲၣ်, လူၤဖီၣ်ကလၢာ်ဝဲကျိလၢမုၢ်နၤတၢ်ခံးန့ၣ် ဖျါဖျါကဒုကဒု ရှဲရှဲတရှဲရှဲ မ့ၢ်ကျိတခိၣ်ဖျီ ဝဲလူၤဖီၣ်ကလၢာ်ဝဲကျိအဖၢမုၢ်န့ၣ် ဘီသိၣ်တဒုန့ၣ် တၢ်ဟဲဃီၤဘှၢ ဘှၢဘှၢဒ်သိးတၢ်ဂဲၤလိာ်ကွဲဒီးတကၠိယဲနၤ ဝဲဘီသိၣ်ဒုန့ၣ် ဟဲတုၤန့ၣ် တၢ်ကလၤဒီးဖဲခီၣ်ကစၢၢ်လီၤခီဒုသၣ်န့ၣ်ညါနီၤ, တၢ်ကလၤလီၤထံၣ်န့ၣ် တၢ်မ့ၢ်အီၤဒုတမ့ၢ်လၢအပံအကျၢၤထဲဒၢဘၣ်, ဘီသိၣ်န့ၣ် အ့ၣ်နၢညါယလီၤနၤ, ဘီသိၣ်အ့ၣ်ဒီးထံၣ်န့ၣ် ဖးပျဲၢ်ကိးပသူဒီးလံ, ပှၢ်ဘၣ်ဒိဖးန့ၢ်နၤ, တဘျီမၤတဘၣ်အ့ၣ်ဟ့ဒီးကျိတခိၣ်ဒီးမုၢ်နၤတၢ်ခံးဒီးဃုတဘၣ်နၤ, တၢ်မၤလၢယီၢ်ဒ့လိၤန့ၣ် အိၣ်ဒၣ်ဒီတၢ်အူတၢ်ပီတဘ့ၣ်နၤ, အတၢ်အိၣ်ဖးထီဖိညါယဲနၤ, ဝဲနၤဘီသိၣ်တဒုန့ၣ် တၢ်တဝံယီၤတကကတကကနၤ, တဘျီတၢ်ဃုထၢတလၢၤဘၣ်, အဝဲထုးဝဲဒီတၢ်အူတၢ်ပီတဘ့ၣ်န့ၣ်, ဖးပျဲၢ်တၢ်အုးဒီးတီန့ၣ် ဖဲဘီသိၣ်ဒုန့ၣ် ကပာ်ထံးန့ၣ် ဖြီ ဝ့ၢ် တဘျီန့ၣ် ဘီသိၣ်ဒုန့ၣ် ကိးပသူလၢအကလုၢ်ဖးဒိၣ်န့ၣ် အဝဲပျၢ်က့ၤဝဲဒၣ်ဖးဝါကျုၢ်နၤ, တုၤလၢပျၢ်က့ၤဝဲဖးဝါကျုၢ်လီၤဒီး ဘီသိၣ်ဖးဒိၣ်တဒုန့ၣ် တၢ်တဲဝဲဒၣ် တုၤမၤဘူးဝဲဒၣ်ဖးဝါကျုၢ်ဒီး အတၢ်ညိဖဲတပီၤကျါန့ၣ် က့ၤကိးပသူညါ ပှ့ၤသီလီၤကလၢၤဖဲပှၢ်ပူၤန့ၣ် တၢ်ဖိတၢ်လံၤတၢ်ဖိလံၤဖိဃါအိၣ်မးဘှ့ပြးမးလီၤနၤ, စံၣ်လီၤမၢ်နၤ, တုၤလၢစံၣ်လီၤမၢ်လီၤန့ၣ် ပှၤ ဘိးကၠိ ဖးဝါကျုၢ်န့ၣ် တၢ်တဲဝဲဒၣ် မ့ၢ်နီၤလၢအီထီၣ်န့ၣ် ကွၢ်တၢ်လၢမုၢ်ဒီးနၤ, ကသးမၤကူနံၤ ကူနံၤကူနံၤဒီး လီၤဘှံးလီၤတီၤဒီး တၢ်ပူၤလီၢ်ပူၤတဲာ်ဒုဒီဂၤယလီၤ, ဒီးဘီသိၣ်ပူၤဘီသိၣ်ဝၤပၠးနၤ ဒီးဘီသိၣ်အ့ၣ်ယၤနၤဒီး တလိၣ်တဲလၢၤဘၣ်နၤ, တၢ်တအ့ၣ်သံအီၤတဘျီဃီယဘၣ်တၢ်န့ၣ်, ဝဲနၤ ကသးကညါကူနံၤ ကူနံၤဒီးသွံၣ်လီၤပှီၤယံၤန့ၣ် မၤက့ၤတပ့ၢ်လီၤနၤ ဝဲကသးအိၣ်ကနံၤ ကူနံၤ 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 အိၣ်ပၢၢ်တုၤလၢမုၢ်ဝါထီၣ်နၤ, အိၣ်နၤ ပၢၢ်တုၤလၢမုၢ်အီၤထီၣ်န့ၣ် ပှၤပျၢၤဂဲၤထၢၣ်ညါကပံာ်ကပၢ်မဲာ်သၣ်ချံခံးသူထီၣ်ဖဲညါ, မၤတပ့ၢ်လၢၤဘၣ် လိၤဒုးကိၢ်ကိၢ်ဖးဒိၣ်တဂၤနၤ, လိၤဒုးသွံၣ်လီၤပှီၤယုာ်ဒီတဂၤန့ၣ်, အိၣ် အဝဲဆၢထၢၣ်ဟးကိးထီၣ်ဖဲတၢ်ကိၢ်တၢ်ဃၢၤန့ၣ် အကျိခိၣ်န့ၣ်လီၤတဲာ်လၢဝဲတကပၤန့ၣ် ဘူးထီၣ်လၢတပီၤကျါတကုာ်နၤ ပှၤပျဲၢ်လဲၤညါကပံာ်ကပၢ်ကပံာ်ကပၢ်လဲၤဖီၣ်ထီၣ်ဝဲကျိတခိၣ်န့ၣ် ပှၤလီၤဃံၤမးပရူၤ, လီၤဃံၤဒီးပရူၤန့ၣ် ပှၤပျဲၢ်ဂဲၤထၢၣ်န့ၢ်ဆူၣ်လံနၤ, ဂဲၤထၢၣ်န့ၢ်ဆူၣ်ဒီးဖီၣ်ထီၣ်ဝဲကျိတခိၣ်န့ၣ် ဒီးထၢၣ်ဖိမၤဖိန့ၣ် ဝံထီၣ်ဝဲက့က့တက့က့န့ၣ် ပှၤကွၢ်ကၠိဒီးလၢ အယံၤန့ၣ်ဒုးနၢ်ဟူမၢ ထိၣ်ဖိဆီဖိ ထံမီၤထါသီၣ်, ဘၣ်ဒီးဟဲဒၣ်အံၤဒုး မ့ၢ်တဲလၢပှၢ်မုၢ်သီထီဘူးဒီး တၢ်ကဘူးထီၣ်ဘူးလီၤလၢပှၤသဝီနၢ်ပၤတ့ၢ်တဖျၢၣ်ဧါဒီး နပှၢ်တမံၤမ့ၢ်ဒုး ကဘၣ်ဒီးဘၣ်လဲၤအိၣ်ဘှံးအိၣ်သါလံနၤဒီး တမၤကနၣ်လၢတၢ်သီၣ်ယၤဒုး ဘၣ်ဒုးကဘၣ်ဖးယံာ်ညါနၤ, ဝဲတဘျီဒီး မိၤဆိဖါဝါကျိၣ်န့ၣ် ပှၤထွဲထီၣ်ခီၣ်န့ၣ်ဟဲက့ၤလံ, ထိၣ်ခိၣ်လိၤဖဲပှၤတဝီတဖျၢၣ်န့ၣ်ဒုး ပှၤဘၣ်လဲၤတဲာ်တဲာ်သးယလၢနၤ, ဝဲပှၤပျဲၢ်ဂုာ်ကျဲးစၢးလဲၤညါ ကပံာ်ကပၢ် ကပံာ်ကပၢ်န့ၣ် ထွဲထီၣ်ခီၣ်န့ၣ် ပီဖျီပီဖျီလီၤနၤ, ပှၤလၢသးပူၤဒုးဆိကမိၣ်ဒီး သးဝဲဒၣ်ဒုးသးသံတသ့ဒံးဘၣ်, မ့မ့ၢ်လၢဘီသိၣ်တဒုအတၢ်မ့ၢ်တသ့ဒံးဘၣ်ဒီး လ့ၤတက့ၤသးသံတသ့ဒံးဘၣ်, ပှၤပာ်ထူထီၣ်သးနၤ, ပာ်ထူထီၣ်သးလၢသးအဂံၢ်ဘါထီၣ်ယံာ်လီၤ, သးဂံၢ်ဘါထီၣ်လီၤဒီး ကစၢ်ဂံၢ်ဘါန့ၣ်ထီၣ်ယံာ်လီၤနၤ ကဲမွဲန့ၣ်, ပှၤဟဲက့ၤနၤ ပှၤမ့ၢ်ဘူးဘူးကလီၤဃံၤန့ၣ် အဝဲတိၢ်လီၤဝဲဒီးအကျိခံန့ၣ်နၤ, ထီၣ်လီၤဝဲလၢအကျိခံလီၤဒီး ပှၤတဘျီတမ့ၢ်ခွဲးဝဲမဲာ်ခွဲးန့ၣ် ဝံသးယံာ်ပၠးလဲၣ်နၤ, တဘျီန့ၣ်ဝဲဟဲက့ၤညါကပံာ်ကပၢ် ကပံာ်ကပၢ်နၤ, ပှၤကဘၣ်ဖဲန့ၣ်ခံဆံနၤ, တိၢ်ဝဲလၢထံဖိကျိတဘိနၤ, ပှၤတိၢ်ဖဲထံဖိကျိတဘိန့ၣ် တၢ်တဲပှၤပျဲၢ်လဲၤလီၤခီဂာ်ဖဲထံကျိပူၤန့ၣ် ပြးပြး ပြးပြးကထီၣ်ကၢနံၤခိၣ်ဒီး ပှၤဂံၢ်ဘါလၢာ်ဒီးမၤတပ့ၢ်လီၤဒီး ဖးပျဲၢ်လီၤဃံညါပြူၤ လီၤဃံပြူၤန့ၣ် ကစၢ်ကသးမၤကူနံၤ ကူနံၤ ကူနံၤ ကူနံၤနၤ ကွၢ်တၢ်လၢမုၢ်ပာ်ဖီန့ၣ်, တယံာ်တမီၢ်ဒီးကသးပ့ၤနီၣ်သးနၤ, တချုးလၢအဝဲတသးပ့ၤနီၣ်သးဒံးဘၣ်န့ၣ် တၢ်တဲဝဲဒၣ်ပှၤခီလီၢ်ဟဲသီၣ်ဒီးနၤဧၢ, ပြးပြး ပြးပြး ပြးပြးနၤ, နၢ်ဟူဝဲပှၤခီလီၢ်ဒုးဟဲတဂၤ, တၢ်မၤဒုးကၠီဒီးမဲာ်သၣ်တန့ၢ်လၢၤဘၣ်, ဒီးမဲာ်သၣ်ချံဘံၣ်လီၤ ဘံၣ်လီၤ ဘံၣ်လီၤ တချုးလၢမဲာ်သၣ်ချံဘံၣ်တုၤထီၣ်ဘၣ်န့ၣ် တၢ်တဲဝဲဒၣ် ပှၤတဂၤန့ၣ်ဟဲတုၤဖဲကပၤယနၤ, ဟဲတုၤအကပၤလီၤထံၣ်ဖဲအခီၣ်န့ၣ်ဖျါတကၢၢ် မၤထီၣ်ခိၣ်ကွၢ်တကဲလၢၤဒီး, တဘျီဝဲသးပ့ၤနီၣ်ဝဲဒၣ်သးနၤ, သးပ့ၤနီၣ်ဝဲဒၣ်သးန့ၣ် ပှၤတၢ်တဲဝဲသးပ့ၤနီၣ်ကဒီးသးန့ၣ် နပှဲၤနၣ်ရံၣ်ပှဲၤနၣ်ဖီဒံးယၤတဘၣ်ဘၣ် တၢ်န့ၣ်တ့တၢ်ဝဲဒၣ်ခံသီနၤဧၢ, တ့တၢ်ဝဲဒၣ်ခံသီလီၤန့ၣ် ပှၤဝဲနီၣ်ထီၣ်သးကယီကယီ တၢ်မၤကၠီထီၣ်မဲာ်ဒုးတကၠီထီၣ်မဲာ်ဒံးဘၣ်နၤဧၢ, အဝဲကနၣ်ထံၣ်အကသါတၢ်ကူနံၤ ကူနံၤကူနံၤနၤ, ပှၤတၢ်တဲဖဲအကပၤန့ၣ် တၢ်ပှၤပိာ်မုၣ်အိၣ်ဒီးဖဲန့ၣ်တဂၤယဲ, တၢ်ပိာ်မုၣ်န့ၣ် တၢ်တဲဝဲဒၣ်အတၢ်တိၢ်လီၤဝဲဒၣ် ကသံၣ်ဝၣ်ဘိသ့ၣ်ဂံၢ်ဝၣ်စဲသ့ၣ်တဖၣ်န့ၣ်သု, တ့ၢ်တိၢ်လီၤဝဲဒၣ်ကိးန့ၣ် ကျိၤကျိၤကျဲၤကျဲၤ ပဲလီၤဖဲတၢ်ပူၤလီၢ်ခိၣ်, ပဲလီၤဝဲတၢ်ပူၤလီၢ်ပူၤတ့ၢ်န့ၣ် ဘံဝဲအလိၤန့ၣ် တၢ်တဲဝဲဒၣ်တၢ်က့ၤညါဒီဂၤနၤဧၢ, အသးနါပှၢ်လိၤဒီးပှၤဘံန့ၢ်အီၤ, လၢအခီၣ်ဒီးပှၤဘံန့ၢ်အီၤက့ၤ, ပှၤ အဝဲဆိကမိၣ် သးဝဲဒၣ်သးဟဲအိၣ်ဒီးတၢ်လီၢ်တၢ်ကျဲဖဲဖဲလဲၣ်, တဘျီန့ၣ်ဝဲကၠီဒီးမဲာ်သၣ်ကယီ ကယီကယီ, တုၤလၢဝဲကၠီဒီးမဲာ်သၣ်ဖးလီၤန့ၣ် ထံၣ်ဝဲတၢ်ပိာ်မုၣ်အိၣ်ဖဲဆ့ၣ်နီၤဖဲကပၤတဂၤန့ၣ် တၢ်ကဟုကယာ်အီၤ တၢ်အံးထွဲကွၢ်ထွဲမူးမူးနီၢ်နီၢ်ယလီၤနၤ, ဝဲဒၣ်ကၠီမဲာ်ထံၣ်ဝဲတၢ်ပိာ်မုၣ်န့ၣ် ပှၤတၢ်ပိာ်မုၣ်ဒီးတၢ်ပိာ်မုၣ်စ့ၢ်နၤဧၢ တဲဝဲဒၣ်, ဝဲဒၣ်တဘျီတၢ်ပိာ်မုၣ်န့ၣ် အဝဲထံၣ်ဝဲဒၣ်လၢ ပှၤတဂၤအံၤဂဲၤထၢၣ်လံဘျီဒီး ပှၤဖးပျဲၢ်ပာ်လီၤက့ၤတၢ်ဖိတၢ်လံၤ ဖးပျဲၢ်စံၣ်လီၤတူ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 အၢ ကွၢ်ထွဲဝဲဒၣ်တၢ်ပိာ်မုၣ်တၢ်လဲၤစံၣ်ဘျီ, အတၢ်မုၣ်အတၢ်က့ၤစံၣ်ထီၣ်လၢသဝီနၢ်ပၤထံးလၢပှၢ်ကတီၢ်ထံးလံန့ၣ်တကပၤန့ၣ်, တၢ်စံၣ်လဲၤလီၤမၢ်တဖျၢၣ်ဖိလီၤန့ၣ် တၢ်တဲဝဲဒၣ်ပှၤ, အတၢ်ဟဲက့ၤခံဂၤနၤ, ဟဲက့ၤဒီးပိာ်ခွါဖဲန့ၣ်တဂၤ, အတၢ်ဟဲက့ၤစံၣ်တူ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 တုၤဝဲဖဲဟံၣ်ခီၣ်ထံးလီၤ တၢ်က့ၤထီၣ်ဃီန့ၣ် အုၣ်ဒီးကွဲကြဲးဖးဒိၣ်ဖဲန့ၣ်ကွၢ် တုၤလၢအုၣ်ဒီးကြဲးဖးဒိၣ်လီၤဒီး, တဘျီန့ၣ်မိၤဆိဖါဝါကျိၣ်န့ၣ် ဂဲၤဆၢထၢၣ်ဆ့ၣ်နီၤယဲနၤ, အဝဲဂဲၤဆၢထၢၣ်ဆ့ၣ်နီၤလီၤထံၣ်ဝဲလၢတၢ်ပိာ်မုၣ်တဂၤ တၢ်ပိာ်ခွါတဂၤ, တၢ်မၤတၢ်ပိာ်မုၣ်ဂၤန့ၣ် အဝဲအိၣ်လၢတၢ်ပိာ်ခွါန့ၣ်လီၢ်ခံနၤဧၢ, တဘျီတဝဲကွၢ်ထီၣ်ဝဲဒၣ်တၢ်ပိာ်ခွါန့ၣ်ဒီး အမဲာ်သၣ်ဒီးတၢ်ပှၢ်န့ၣ် ဘၣ် 4 နံၣ် 5 နံၣ်ယဲနၤဧၢ, လိၤလၢကၠီမးနီၤ, ကွၢ်ထီၣ်ဝဲလီၤဒီး, ဒီးတၢ်ဖျီၣ်တၢ်တဲအီၤကၠီ ဒီးသးအိၣ်ဒၣ်ဖဲအံၤဒီး တၢ်လီၢ်တီၤယသးအိၣ်ဒီးဖျီၣ်ဒီးလီၤဒၣ်အံၤ, တၢ်တဲအီၤပုၢ်ဒ့ဧၢ, နအိၣ်ဒၣ်ဒီးဘၣ်လၢသးတီၤသးဒ့လီၤ, တၢ်တဲအီၤ တၢ်မၤမ့ၢ်ဘၣ်လဲၤလီၤတဝီပူၤဒီးအိၣ်တစဲးဖိယဲ, သးဒူသးတဝီန့ၣ် အမံၤအသၣ်ကဲအံၤကဲအံၤကဲအံၤ တၢ်တဲအီၤ, အဃိန့ၣ်ဒီး ခီဖျိလၢသးလဲၤထံၣ်နၤလၢ ထံကျိခံထံကွၢ်ခံလၢန့ၣ်တကပၤန့ၣ် သးထံၣ်လၢနဘၣ်ဒိဘၣ်ထံးဒီး သးဆဲးကွၢ်ဒီးနတသံဒံးယဲဘၣ်, အဃိန့ၣ် ကၠီဟဲက့ၤကူစါယါဘျါနၤလီၤ, တုၤလၢနနီၢ်သးဒီး သးဒ့မုၣ်န့ၣ် အတၢ်လဲၤကိးသးလီၤ, တၢ်တကဲသးဒ့မုၣ်လီၤ တၢ်တဲအီၤ, တဲကတၢၢ်လီၤဝဲလဲၤဆ့ၣ်နီၤဝဲဒၣ်မိၤဆိဖါဝါကျိၣ်ကပၤန့ၣ်ဃဲ, တၢ်ပိာ်မုၣ်န့ၣ် အိၣ်ဆ့ၣ်နီၤဖဲအကၠီလီၢ်ခံန့ၣ်ဃဲ, ဒီးတၢ်တဲအီၤကၠီဒီးနမံၤယဲလဲၣ် ပှၤကိးနမံၤန့ၣ်သၣ်န့ၣ် သးဒ်ပှၤကိးသးကၠီဖါကၢၣ် ကၠီဖါကၢၣ်လီၤမး တၢ်တဲအီၤ, တၢ်နီၢ်ဆဲးခါ ကၠီကၢၣ်ဒိၣ်တလၢဘၣ်ဒီး ပှၤကိးလၢကၠီကၢၣ်ကၠီကၢၣ်န့ၣ် လၢတဂၤကဲသးဒ့မုၣ် ပှၤကိးနီၢ်ပလွဲနီၢ်ပလွဲတၢ်တဲအီၤ ဒီးလၢနၤမၤဘုဒ့ နမံၤနသၣ်ကလီၤကၠီဒီးနဒၣ် နအိၣ်ဒီးဒူနဝီဖျီ အဝဲဂဲၤထၢၣ်န့ၣ် ဟၢဖၢဆါကယီကယီယဲန့ၣ် တၢ်မၤကိညၢ်လၢကိညၢ်လီၤယဲတၢ်တဲဝဲ သးဒ်ပှၤကိးသးလၢဖးဝါကျုၢ်လီၤမး တၢ်တဲအီၤကၠီ သးအိၣ်ဒီးဒူတဝီလၢန့ၣ်နၤ ပှၤဝဲမ့ၢ်ဆိကမိၣ်ဒီးဘီသိၣ်ဒ်န့ၣ် ဝဲပှ့ၤထီၣ်တၢ်လဲၤလိာ်နၤ တၢ်မၤမၤတဘၣ် တဘျီတဘျီန့ၣ် ဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်လၢသးဟဲလူၤဝဲဒၣ်ဘီသိၣ်ဖးဒိၣ်တဒုနၤ ဘီသိၣ်ဖးဒိၣ်တဒု တၢ်တဲဝဲဒၣ်အတၢ်လဲၤအီၣ်တၢ်လၢသးဒူသးတဝီန့ၣ် အီၣ်ဝဲဒၣ်ပှၤကူပှၤကညီလဲၤအီၣ်တုၢ်အီၣ်ကျီန့ၣ် အိၣ်ညါအဂၤ 10 ဘျဲၣ်ဘျဲၣ်န့ၣ် ဖဲအဂၤ 10 ဘျဲၣ်ဘျဲၣ်အကျါန့ၣ် ပၣ်ဃုာ်ဒီးသးပၢ် တဲဝဲဒၣ် သးဟဲလူၤပျးဝဲဒၣ်အခီၣ်လီၢ်န့ၣ် တုၤဝဲဒၣ်လၢပှၢ်ဖးဒိၣ်ဖဲအံၤတဘ့ၣ်န့ၣ် သးဟဲလူၤတုၤလီၤန့ၣ် အဃိန့ၣ်ဒီး သးဟးလူၤဃုအီၤအိၣ်တသီခံသီသးတတိယဘၣ် ဘၣ်ဆၣ်သးတုၤလၢတိလီၤန့ၣ် ကဲထီၣ်သးလၢသးအံၤဒ်သိးနထံၣ်လီၤ တၢ်တဲအီၤကၠီ ဘီသိၣ်တဒုန့ၣ်ဒုး အမဲာ်သၣ်န့ၣ် တၢ်တဲဝဲဒၣ် အတၢ်ဘျီၣ်ဝဲဒၣ်တကပၤ တုၤလၢအဝဲတဲဝဲဒၣ်ကဲန့ၣ်ဝံၤလီၤန့ၣ် ဝဲတၢ်ခံဂၤန့ၣ် မဲာ်သၣ်ချံကျိၣ်မးယဲန့ၣ် မဲာ်သၣ်ချံကျိၣ်ဒီး ကွၢ်ဒီပုၢ်ဝဲၢ်ခံဂၤန့ၣ် ကွၢ်လီၤသးမဲာ်သၣ်နၤ ကွၢ်သးမဲာ်သၣ်လီၤ ကၠီန့ၣ်တၢ်တဲအပှၤပုၢ်ဒ့ဧၢ နတၢ်အံၤဘၣ်ဒီးကၠီတဲ မ့မ့ၢ်ဝဲဒၣ်ဘီသိၣ်တဒုလၢမဲာ်သၣ်ချံဘျီၣ်တကပၤန့ၣ် ဘၣ်ဒီးတမံၤတမံၤဒ်နအိၣ်ဖဲကၠီဒဲဒ်တသ့လၢၤဘၣ် ဘၣ်ဒီးနကဘၣ်ထွဲထီၣ်လၢချ့လၢဆိလီၤသၢနၤပုၢ်ဒ့ တဘျီန့ၣ်မိၤဆိ ဖးဝါကျုၢ်ဝဲတယာ်တၢ်ခိတၢ်ခံတဘၣ်နၤ တချုးသံကွၢ်ဒီး တဖျါဖိန့ၣ် ပှၤဟဲလၢအဟံၣ်ဃီထံးလၢန့ၣ်တကပၤနၤဧၢ တၢ်ဟဲကိးလံနၤဧၢ တၢ်ကိးဝဲခွါကၢ ဝဲခွါကၢ တၢ်ဟဲကိးနၤဧၢ တဘျီဘျီဒီး ဝဲနၤဝဲနၢ်ဟူဝဲပှၤဟဲကိးဖဲန့ၣ်ခံဂၤသၢဂၤန့ၣ် ဖီၣ်ဝဲကလုၢ်ဘၣ်ယလီၤနၤ ပှၤတဘျီန့ၣ်မဲာ်သၣ်လီၤမှဲၤလံနၤဧၢနၤ ကၠီဖးကၢၣ်တၢ်န့ၣ် တဘျီတၢ်ကွၢ်ထီၣ်ဝဲဒၣ် အဝဲဒၣ်ဖးဝါကျုၢ်မဲာ်သၣ်န့ၣ် ကဲပုၢ်ဒ့ တမံၤမံၤအိၣ်ဖဲတၢ်ကိးဘိအံၤနီၤ သီၣ်သဲရ့ၤတၢ်တဲအီၤ အိၣ်ဘှ့ယုၢ်နၤဝဲ ဒီးတၢ်တဲအီၤဒီးဘၣ်လီၤကၠီ နကၢ်ကံၢ်ကၢ်ကိၢ်ရ့ၤ ခုခုမး ခါတချုးဒၣ်ဘျီတဲဝဲ တဲကတၢၢ်ဝံၤဒီး အဝဲထွဲတၢ်တၢ်ချၢနၤ ထွဲတၢ်တၢ်ချၢလီၤဒီး လဲၤလီၤတုၤဝံၤဃီဒီး ဘၣ်လီၤတၢ်တဲအီၤခွါနၤအံၤဖျီ တဲဒၣ်ဖဲန့ၣ်သီညါနံၤနူနံၤနူ ပလၢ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 နၤ တဘျီန့ၣ်ဝဲမိၤဆိဖးဝါကျုၢ်န့ၣ် အဝဲဆၢထၢၣ်ဖဲန့ၣ် ဆၢထၢၣ်ဒုးဆၢထၢၣ်ကဲလံနၤ ဆၢထၢၣ်လီၤတၢ်ပိာ်မုၣ်ဂၤန့ၣ် အိၣ်ဝဲဒီးအီၤဖဲဒီးကိးပူၤန့ၣ် အဝဲကနၣ်ထံတၢ်ဃဲ ဃဲဘၣ်နၢ်ထံဝဲဒၣ်တၢ်တဲဒၣ်သီၣ်သ့ၣ်တဖၣ်န့ၣ် ဖီၣ်အသးဖျၢၣ်ဒီး ဘၣ်ကဲကဲ တဘၣ်ဘၣ်ကဲကဲနၤ သီၣ်ဒီး ပလၢပလၢဒီးပလၢပလၢနၤ သီၣ်နံၤနူနံၤနူန့ၣ် တဲမနီၤဒုးတၢ်ဂ့ၢ်တၢ်ကျိၤလၢနၤ အဝဲကနၣ်ထံ ကနၣ်ထံတဖျၢၣ်ဘျီဒီး ကနၣ်ထံန့ၣ်လီၤဂာ်လၢပှၤသၢဂၤန့ၣ် တၢ်ဟးဃုဝဲဒၣ်ပှၤကညီတဂၤနၤ နၢ်ဟူဝဲလၢတၢ်သၢန့ၣ် တၢ်တဲသကိးဒီးကၠီဖးကၢၣ်န့ၣ် အတၢ်ဟးဃုဒၣ်ပှၤကညီတဂၤ တၢ်ဘၣ်ဒိဘၣ်ထံးန့ၣ် အတၢ်ထိၣ်ထီၣ်ခိၣ်ဒီးကဘၣ်ဟဲဘၣ်ကျဲဖဲတကၠိကၠိဘၣ်ဒီး ဒီးလၢဝဲန့ၣ်တဂၤတၢ်တဲအီၤဒီးတထံၣ်ဘၣ်တၢ်တဲအီၤခွါ တထံၣ်လၢပှၤကူပှၤကညီဟဲနီတဂၤဘၣ် တသ့ဘၣ်တသ့ဘၣ် တဲဝဲဒၣ်ကဘၣ်အိၣ်ထီၣ်ဖဲနဟံၣ်ပူၤဃီပူၤလီၤဒီး ပှၤတဲဒၣ်သးမ့ၢ်န့ၣ် သီၣ်ညါပလၢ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 နၤ မိၤဆိဖးဝါကျုၢ်ဆိမ့ၢ် ဒီးသးဝဲဒၣ်သးတိၢ်ဒီးတၢ်အၢတၢ်သီဘၢဘၢအံၤမ့ၢ် ပှၤဟးဃုဒီးပှၤတဂၤန့ၣ်မ့ၢ်မတဂၤလဲၣ် ဘၣ်ကဒီးသးဒုးမ့ၢ်ဝဲလဲၣ်နၤဒၣ် တဘျီဒီး အဝဲစံးဝဲတၢ်ပိာ်မုၣ်ကဲ ဒွဲခွါမုၣ် ပှၤသၢဂၤန့ၣ်ဟးဃုမတဂၤလဲၣ် တၢ်တဲအီၤခွါ လိၣ်ကးက့ၣ်ကးကိၢ်တဘၣ် တဲကတၢၢ်လီၤဒီး တၢ်ပိာ်မုၣ်န့ၣ်ဟံးန့ၢ်ဝဲအဃဲးအဒီနၤ ဟ့ ဒီးဒ့မုၣ်ကမၤနၤလဲၣ်ကၠီတဲ အကၠီဧၢတဲဝဲ လိၣ်ကးက့ၣ်ကးကိၢ်ဒ်ရ့ခါအံၤတဲဝဲဒၣ် ပှၤသၢဂၤန့ၣ် တမ့ၢ်လၢပှၤဂ့ၤပှၤဝါဝါ ပှၤအၢပှၤသီလီၤတၢ်တဲအီၤ ပှၤဝံပှၤနါမ့ၢ်ဘၣ်တဲတၢ်ကတိၤလၢပှၤဝံပှၤနါသ့ၣ်ပတဲသ့လီၤ တဘျီဒီးမိၤဆိဖးဝါကျုၢ်န့ၣ် ဝဲတယာ်ခိၣ်တၢ်ခိတၢ်ခံတဘၣ်နၤ ဒီးမုၢ်ကၠီထီၣ်လၢဃဲၤလၢဒီဖဲလဲၣ် ဝဲဒ့မုၣ်တဂီၢ်ခီခီတဲဝဲဒၣ် ပှၤတဖျါဖိန့ၣ် တၢ်တဲဝဲဒၣ် ပှၤတဖှဲးန့ၣ် ဟဲထီၣ်တဃီလိၤန့ၣ် ကြီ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 နၤ ဝံတၢ်ပိာ်မုၣ်န့ၣ် မၤတဘၣ်လၢၤ ဖးဂ့ၤဝဲဒီဃဲနၤ တဲဝဲကၠီ မၤယလီၤနၤ ခွါဧၢ ဘၣ်ဘျီဒီးမိၤဆိဖးဝါကျုၢ်န့ၣ် တၢ်တဲကဲ ခွါမုၣ် အိၣ်ဖဲသးလီၢ်ခံတဲဝဲဒၣ် တဘျီတၢ်ပိာ်မုၣ်န့ၣ် အိၣ်ဝဲဖဲမိၤဆိဖးဝါကျုၢ်လီၢ်ခံန့ၣ် တၢ်တဲအီၤသီၣ်သဲနီတကဲးတရံးအီၤ တဘျီမိၤဆိဖးဝါကျုၢ်န့ၣ် ရိးတၢ်အူတၢ်ပီနံၤနူ နံၤနူနံၤနူ ရိးတၢ်အူတၢ်ပီပီကတၢၢ်လဲၣ် ပှၤဟဲအုၣ်ဒီးအကြဲးညါကွဲး ပှၤဟဲအုၣ်ဒီးကြဲးကွဲးလီၤဒီး အဝဲမၤသဒၢသးမး မၤကဒါဝဲမဲာ်သၣ်ဒ်သိးဝဲထံၣ်အီၤန့ၣ် မၤလီၤမၢ်သးန့ၣ် ပှၤဟဲပၢၢ်ထီၣ်ခံဂၤနၤ ပှၤဟဲပၢၢ်ထီၣ်ဆိခံဂၤနၤ ဟဲပၢၢ်ထီၣ်ဆိခံဂၤလီၤန့ၣ် ကွၢ်ဒီးပှ့ၢ်ပှၤခံဂၤန့ၣ်ဒီး မဲာ်သၣ်ညါမုာ်ယုၢ်လၢနၤ လိၤဒ်ကံၣ်ဃ့ပြးလီၤ ဝဲတဘျီန့ၣ် မိၤဆိဖးဝါကျုၢ်န့ၣ် ကွၢ်ဃီၤတၢ်ယၢ်ဟီ ပလၢၢ်ဝဲဘၣ်ဝဲက့လီၤနၤ ဒ်သိးပှၤကညီအိၣ်ဒီးတၢ်အူတၢ်ပီတကိး တၢ်အူတၢ်ပီအိၣ်ယန့ၣ် ပလၢၢ်ဘၣ်ဝဲယလီၤ မိၤဆိဖးဝါကျုၢ်န့ၣ် ကွၢ်ဃီၤ မ့ၢ်ပှၤတဂၤဒ်ဘၣ်ဒီး ကဘၣ်မ့ၢ်ပှၤကညီလၢပှၤပံပှၤကျၢၤ ပှၤအိၣ်ဒီးတၢ်စိတၢ်ကမီၤလၢတၢ်အူတၢ်ပီအကၠိအိၣ်ယၤဒီး နပလၢၢ်ဘၣ်ဝဲန့ၣ် ဝဲအိၣ်ခိးကၠိဖိလီၤဒီး ပှၤဟဲထီၣ်ဒီတဂၤလံနၤ ဟဲထီၣ်ညါကြီကြဲး ကြီကျၢၤတုၤလၢဟဲပၢၢ်ထီၣ်ဘျီဒီး ပှၤတဂၤန့ၣ် မဲာ်သၣ်ချံအိၣ်တကပၤလီၤနၤ, မဲာ်သၣ်ချံအိၣ်တကပၤလီၤန့ၣ် ကွၢ်ထီၣ်ဒီးမိၤဆိဖးဝါကျၢၢ်န့ၣ် ဝ့ၢ်ကွၢ်ထံဝဲဃဲဃဲ ပှၤတဂၤအံၤဒုး အတၢ်လီၤကီဒီးအတၢ်ဒူတၢ်ကိၤနၤဧၢနၤ မဲာ်သၣ်န့ၣ် အိၣ်မုာ်ယုၢ် မဲာ်သၣ်ချံအိၣ်တကပၤလီၤ. ဘျီန့ၣ် ကွၢ်ထံန့ၣ် ပှၤဟဲကွၢ်ထီၣ်ဖဲဟံၣ်ပူၤလီၤဒီး ဘျီန့ၣ် အကၠီန့ၣ်ဟဲက့ၤထီၣ်စံၣ်နၤ, ဟဲက့ၤထီၣ်စံၣ်တုၤဖဲဟံၣ်ဒီးကိးပူၤလီၤဒီးကွၢ်ဝဲ, တၢ်န့ၣ် တၢ်တဲနၤလံ ပှၤကညီတအိၣ်နီတဂၤဘၣ် တဲဝဲဒၣ်. ဝါ တဘျီဒီးတၢ်ပိာ်ခွါန့ၣ် တၢ်တဲအီၤဖဲမဲာ်သၣ်ချံတကပၤန့ၣ်သ့, ပှၤကညီအိၣ်ဒီးသ့ၣ်ညါဘၣ် တဲဝဲ. ဘျီဝဲဟးလူၤဃုဝဲဖဲတၢ်ခိၣ်တၢ်ဃၢၤဖဲဒၢပူၤဒၢချၢ ဃုကွၢ်တထံၣ်တၢ်နီတမံၤဘၣ်နၤ. ဟ့ၣ် တၢ်မၤဒုးပလီၢ်ပလၢၢ်ဘၣ်ဒုးပလၢၢ်ဘၣ်က့ၤနၤ မိၤဆိဖးဝါကျၢၢ်ဒုးကဘၣ်အိၣ်ထီၣ်ဖဲလီၤ နၢဘၣ်ဝဲကၠိဒံးဒီး, ဘျီဝဲတဲထီၣ်ဝဲဒၣ်ဖးကၢၣ်န့ၣ်, တၢ်တဲအီၤဖးကၢၣ်, နတဲလၢပှၤကူပှၤကညီတအိၣ်ဘၣ်ဆၣ်သနာ်က့န့ၣ် သးနၢဘၣ်အကၠိနီၤ တၢ်တဲအီၤ. ဝ့ၢ်မိၤဆိဖးဝါကျၢၢ်န့ၣ် ဝဲကၠီထံသးယဲနၤ, ကွၢ်ဒီးပှၤတဂၤအံၤဒုး ပှၤတၢ်အူတၢ်ပီဒုးဘၣ်ဒီးဖးန့ၢ်နၤဧၢ, အဝဲအိၣ်ညါဘှ့ၣ်ယုၢ်ဒီးပှၤဒ့မုၣ်ခံဂၤန့ၣ် တသီၣ်တသဲဖဲတၢ်နၢၣ်ထံးန့ၣ် အိၣ်ဃုာ်ဒိၣ်ဃဲနၤ. တဘျီဘျီဒီး မ့မ့ၢ်လၢပှၤပျဲၢ်ခံဂၤန့ၣ် ဟ့ၣ်တၢ်တဲအီၤတၢ် ဘၣ်ဒီးတအိၣ်ဖဲဟံၣ်ပူၤဘၣ်သ့တဲဝဲ, က့ၤတခီ, ဘျီဒီးပျဲၢ်ခံဂၤန့ၣ် က့ၤစံၣ်လီၤန့ၣ်, မ့မ့ၢ်လၢအီၤဒုးတချုးစံၣ်လီၤဘၣ်န့ၣ်, အဝဲကွၢ်တၢ်န့ၣ်လိၤလၢ မိၤဆိဖးဝါကျၢၢ်အိၣ်တကပၤန့ၣ်နၤ, တၢ်မုာ်တထံၣ်ဘၣ် အမဲာ်သၣ်ချံန့ၣ်လိၤလၢန့ၣ်တကပၤန့ၣ်လီၤ. ပှၤမ့ၢ်အဒ့မုၣ်တဂၤန့ၣ် တၢ်ဒီးပှၤသူၣ်တနီၤသးတနီၤယဲနၤဧၢ, တဘျီန့ၣ် အဝဲဆၢထၢၣ်ကွၢ်တဖျၢၣ်ဖိန့ၣ် ဝဲနံၤအီၤနၤဧၢ နဆိကမိၣ်ဝဲ နတၢ်သ့တၢ်ဘၣ်အိၣ်တမီၢ်အံၤန့ၣ် နမၤယၤကန့ၢ်န့ၣ်ဧါ. တဘျီန့ၣ် အတၢ်ဒၢဘံၣ်ဒီးယုၢ်န့ၣ်, တၢ်ဒၢဘံၣ်ယုၢ်ဘံၣ်ဒီးယုၢ်လီၤန့ၣ် အတၢ်ရိးတၢ်အူတၢ်ပီဖဲန့ၣ် နံၤနူၤ နံၤနူၤတဖျၢၣ်ဖိန့ၣ်ပှ့ၢ်, မိၤဆိဖးဝါကျၢၢ်န့ၣ် မဲာ်သၣ်ချံအူရ့ၣ်ဒီး မဲာ်သၣ်ချံခံးသူဒ်သိးအမူၤဒ်သိးပှၤမူၤသ့ၣ်ပိၢ်ယါယဲန့ၣ်နၤ. ပှၤ တဘျီမိၤဆိဖးဝါကျၢၢ်သ့ၣ်ညါဘျီဃီလီၤ. အံၤဒ်တၢ်ကမၤပျၢ်ဒီး သ့ၣ်ညါဝဲလံ, တၢ်မ့ၢ်မၤပျၢ်ဒီး အမ့ၢ်ဖျါထီၣ်ဒီးပှၤထံၣ်လီၤနၤ. ဝဲနၤတဘျီန့ၣ် ဝဲရိးဒီးတၢ်အူတၢ်ပီယုၢ်နၤ ခံဂၤန့ၣ် နၤရိးယၤရိး နၤရိးယၤရိး လၢနဂၤန့ၣ်ရိးလီၤဃဲ လၢဂၤန့ၣ် ဝဲစၢၤထီၣ်ဝဲဝဲ, ဝါ ဝဲရိးရိးန့ၣ် တၢ်တဲဒၣ်ပှၤဖးယံၤညါ ကိးညါပနံး 20 နၤ, တုၤလၢရိးဝဲပနံး 20 လီၤန့ၣ် တၢ်တခီကၠီတၢ်ဘျီၣ်မဲာ်တကပၤန့ၣ်, ဝါ အဝဲကၠီဒီးမဲာ်သၣ် အဝဲန့ၣ် နၤအံၤနတၢ်သ့တၢ်ဘၣ်အိၣ်ယမၢနၤနီၤ နတၢ်ဂ့ၤတၢ်ဝါအိၣ်တနၤက့ၤ တဲဝဲဒၣ်, ဒၣ်ဝဲ, ဘၣ်ဆၣ်သနာ်က့ဒီး နတဘၣ်လီၤဆိကမိၣ်လၢနစံၣ်အကပူၤတဂ့ၤ, တဲကတၢၢ်ဝဲန့ၣ် အဝဲက့ၤစံၣ်လီၤနၤ က့ၤစံၣ်လီၤဖဲဟံၣ်ခီၣ်ထံးလီၤဒီး အကၠီကၠီကၢၣ်န့ၣ် စံၣ်လီၤဖဲဟံၣ်ခီၣ်ထံးန့ၣ်, စံၣ်လီၤဟံၣ်ခီၣ်ထံးလီၤန့ၣ် ကွၢ်ဝဲပှၤသၢန့ၣ် အတၢ်က့ၤ က့ၤက့ၤယံာ်ထီၣ် ယဲဒ်ယဲခံတဒၢလီၤန့ၣ် အကၠီန့ၣ်ဟဲက့ၤထီၣ်နၤ, တုၤလၢအကၠီဟဲက့ၤထီၣ်လီၤဒီး ထံၣ်ဝဲဒၣ်ဒ့မုၣ်န့ၣ်, အဝဲဒၣ်ဖးဝါကျၢၢ်န့ၣ် အိၣ်ဖဲတၢ်နၢၣ်ထံးန့ၣ်ဃဲ, အိၣ်ဖဲတၢ်နၢၣ်ထံးဃဲဘျီဒီး, မိၤဆိဖးဝါကျၢၢ်န့ၣ် တယာ်က့ၤတၢ်ခိတၢ်ခံတဘၣ်နၤ, ကွၢ်ဒၣ်ပှၤတဂၤန့ၣ် မဲာ်သၣ်ချံဒီး အတၢ်ဘျီၣ်ဘျီၣ်ဒၣ်တပာ်ဃီဒ်သိးဘီသိၣ်တဒုန့ၣ်ယလီၤနၤ တမံၤတမံၤန့ၣ် ဘၣ်မနုၤဃိလၢပှၤသၢန့ၣ် ဘၣ်လုာ်ဃုအီၤလဲၣ် တယာ်တဘၣ်နၤ, တဘျီန့ၣ် အဝဲဆ့ၣ်နီၤတဲသကိးနၤ ပှၤတဲတမ့ၢ်ဘၣ်ကၠီကၢၣ်, ဒီးပှၤသၢန့ၣ် ဘၣ်မနုၤဃိလၢဘၣ်ဟးလုာ်ဃုသးလဲၣ်, အဘၣ်ဒီးမနုၤလီၤဒၣ်န့ၣ် ဘျီကၠီကၢၣ်တၢ်တဲအီၤ ပှၤတၢ်တဲအီၤပုၢ်ဒ့, ဘီသိၣ်လၢနကွၢ်ဆၢၣ်မဲာ်ဒီးအီၤတဒုန့ၣ်, နမ့ၢ်ထံၣ်နမၤနီၣ်မၤဃါမဲာ်သၣ်ဘၣ်လီၤမ့ၢ်ဧါ, နတိၢ်နီၣ်ဘၣ်လီၤမ့ၢ်ဧါ တၢ်တဲအီၤ, အတိၢ်နီၣ်ဘၣ်ဝဲ, ကၠီတၢ်တဲအီၤ တၢ်မၤသံသးပာ်ဒီတဂၤယၤဒ်သးပ့ၤနီၣ်သ့ဝဲလဲၣ်, တၢ်မဲာ်သၣ်ချံအိၣ်တကပၤလီၤ, နဲၣ်ပၠးဖဲတၢ်တကပၤန့ၣ် အစံၣ်အထွဲဒီးတဲဝဲယံၤဘၣ်, တဲတၢ်မဲာ်သၣ်ချံန့ၣ်ဘျီၣ်တကပၤနၤ တၢ်တဲအီၤပုၢ်ဒ့, မ့ၢ်နထံၣ်ယၤ တၢ်ပိာ်ခွါဖဲဟဲထီၣ်လီၢ်ခံကတၢၢ်ဂၤန့ၣ်, အမဲာ်သၣ်ချံန့ၣ် အတၢ်ဘျီၣ်ဝဲဒၣ်တကပၤဃီဒ်သိးဖဲဘီသိၣ်တဒုန့ၣ်ယလီၤ, နတပာ်သူၣ်ပာ်သးယၤတၢ်တဲအီၤ, သးဆိကမိၣ်ဒ်သးဆိကမိၣ်ယဲ, တၢ်မၤဒ်သးတလီၤတံၢ်ဘၣ် သးအဲၣ်ဒိးသ့ၣ်ညါန့ၣ် ဒ်မ့ၢ်နတဲနၤပိၢ်စၢ်န့ၣ်ဒ်တၢ်တဲအီၤကၠီ, အခီပညီန့ၣ်ဒ်, ပှၤမဲာ်သၣ်ချံဘျီၣ်မုၢ်တဂၤန့ၣ်ဒီး, ဘီသိၣ်ဘျီၣ်မဲာ်တဒုန့ၣ် ကဲဝဲတၢ်တမံၤဃီလၢ်တၢ်န့ၣ်, တၢ်ကဲဝဲဒၣ်တမံၤဃီလီၤ တၢ်တဲအီၤပုၢ်ဒ့ အကဲဝဲဒၣ်သးသကိးခွါလီၤ နီၢ်ကီၢ်ကီၢ်န့ၣ်, အမံၤန့ၣ် ဘၣ်တၢ်ကိးလၢဖးပျီယုၢ် ဖးပျီယုၢ်, ဖးပျီယုၢ်န့ၣ် တၢ်တဲဝဲဒၣ်လၢညါခီၣ်ထံးခီၣ်ဘိန့ၣ် အကဲဒၣ်ပှၤကညီလၢပှၤဂ့ၤပှၤဝါ ပှၤသးဂ့ၤသးဝါတဂၤယလီၤ. တၢ်မၤဟီဒ်န့ၣ် တၢ်တဲဝဲဒၣ်တၢ်အၢတၢ်သီန့ၣ် တၢ်လီၤဒၢးန့ၢ်မး တၢ်တဲအီၤ တဘျီန့ၣ် မိၤဆိဖးဝါကျၢၢ်န့ၣ် တၢ်တဲအီၤကၠီ, နတဲတၢ်ပိၢ်စၢ်န့ၣ်ဒ်ဟဲဒ်သိးလၢ ဘီသိၣ်ဝံနါအကၠိန့ၣ် လီၤဒၢးအီၤန့ၢ်ယၤန့ၣ်ဟါ, ကဲန့ၣ်ဒီးပုၢ်ဒ့, အဃိန့ၣ်ဒီး ကၠီကစံးပၠးနၤထံၣ် ကၠီကတဲပၠးနၤလၢခီၣ်ထံးခီၣ်ဘိန့ၣ်, အဃိန့ၣ် ပဒူပတဝီန့ၣ် တၢ်တဲလၢညါခီၣ်ထံးခီၣ်ဘိခါန့ၣ် တၢ်အၢတၢ်သီဒ်တအိၣ်ဘၣ်, အဃိန့ၣ် စးထီၣ်သးလၢတမျၢ်အိၣ်တဒူၣ်, တမျၢ်အိၣ်တဒူၣ်န့ၣ် ဟဲလီၤတမျၢ်တၢ်လၢဒူပတဝီပူၤန့ၣ် ဟဲမၤနၢၤမၤဃၣ်ဝဲဒၣ်ပှၤဒူပတဝီဖိန့ၣ်, အဃိန့ၣ် ပှၤဒူပတဝီဖိဒီး မၤတၢ်တဘၣ်မၤတၢ်တပိၤနီတမံၤယံၤဘၣ်, တၢ်တမျၢ်န့ၣ်ဟဲဒီးကျိတဝၢ်တၢ်ပှၤဒီးအါထီၣ်က့ၤ, ဟဲလီၤတမျၢ်တၢ်ဝဲန့ၣ်က့ၤ, ဟဲလီၤတမျၢ်န့ၣ် တဲဝဲဒၣ်ဟဲလီၤတမျၢ်န့ၣ် ဆဲးတဲာ်ဝဲဒၣ် ခံဘျီနၤ, တုၤလၢခံဘျီလီၤဒုး တၢ်တဲအဖုသးပှၢ်ဖဲသဝီပူၤ ပှၤတီခိၣ်ရိၣ်မဲတဂၤန့ၣ် တူၢ်ဝဲတကဲကိးဝဲတကဲလၢၤဘၣ်လီၤဒုး မၢဝဲဒၣ်ပလဲၤမၤလိတၢ် တၢ်ကူၣ်ဘၣ်ကူၣ်သ့လၢတလၢၤသရၣ်တဂၤအိၣ်, တလၢၤသရၣ်မ့ၢ်အိၣ်တၢ်အူတၢ်ပီဖးန့ၣ်လီၤနၤ တၢ်တဲဝဲ. အဃိန့ၣ် သးဒီးသးတကိးဖးပျီယုၢ်န့ၣ် ပဲာ်ခံန့ၣ် ပလဲၤမၤလိတၢ်လၢတလၢၤသရၣ်တဂၤန့ၣ်အိၣ်န့ၣ်, တုၤလၢပလဲၤမၤလိတၢ် တၢ်အူတၢ်ပီတၢ်ကူၣ်ဘၣ်ကူၣ်သ့န့ၣ် တုၤလၢဝံၤတဘျီန့ၣ် တချုးပဟဲက့ၤဘၣ်န့ၣ် အတဲဝဲဒၣ်လၢအဖုၣ်လီၤမးတၢ်ခါန့ၣ် တချုးပဟဲက့ၤဘၣ်န့ၣ် ပသရၣ်တဲပၠးလၢ အဝဲဟ့ၣ်ပှၤဒီးသိအူန့ၣ်တဂၤတကိး, သိအူတဂၤတကိးန့ၣ် ကဲဘၣ်ဃးလၢဘီသိၣ်အသိအူလီၤ. နမ့ၢ်ရိးတၢ်အူတၢ်ပီ နမ့ၢ်ဖှူလီၤနလိၤန့ၣ် နကဲထီၣ်ဘီသိၣ်ဒီဒီဒုလီၤ. အဃိန့ၣ်ဟီန့ၣ် အဝဲတကးဒီးအဝဲတဲပလီၢ်ပၠးဝဲယ့ၣ်. အဃိန့ၣ် ဘၣ်ဃးလၢတမျၢ်ခိၣ် ဖဲဟဲတမျၢ်ဖဲသုဒူသုတဝီန့ၣ် ကဲဒၣ်သးပျဲၢ်တဂၤယ့ၣ်လီၤ တဲဝဲဒၣ်. အဃိန့ၣ် အတၢ်မၤအၢမၤသီက့ၤတၢ် မၤအၢမၤသီထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အတၢ်တဲပၠးဝဲလၢ တၢ်လၢပမၤလိတၢ်အံၤန့ၣ် ပသရၣ်တဂၤဃီန့ၣ် ပမၤသံလိာ်သးတသ့ဘၣ် တၢ်တဲဝဲ. အခီပညီန့ၣ် အဲၣ်ဒိးတဲဝဲဒၣ်လၢ တမျၢ်ခိၣ်တဂၤ ဖးပျီယုၢ်တဂၤ ဒီးဝဲဒၣ်ဖးကၠီကၢၣ်တဂၤ အဝဲသ့ၣ်သ့ၣ်သၢန့ၣ် သရၣ်တဂၤဃီလီၤ. မၤဆူးမၤဆါမၤသံလိာ်သးတန့ၢ်ဘၣ်မးဒ် မ့ၢ်မၤသံလိာ်သးဘၣ်ဖုးန့ၣ် အဝဲသ့ၣ်စးဖီလီၤ. အဃိန့ၣ် ပကတဲမးလၢ အသးန့ၣ်ထဲတန့ၢ်လီၤန့ၣ် ကကဲထီၣ်တၢ်အၢတၢ်သီန့ၣ် တၢ်ဂ့ၢ်တၢ်ကျိၤယဲန့ၣ် ဘၣ်ဆၣ်သနာ်က့ဒီး ပသရၣ်မၢလီၤဝဲဝံၤန့ၣ် ပဟဲက့ၤန့ၣ် ပခံဂၤန့ၣ် ပဟဲက့ၤတုၤလီၤန့ၣ်န့ၣ် အိၣ်ဒီးဖဲန့ၣ်တယံာ်တမီၢ်ဝဲန့ၣ် တမျၢ်န့ၣ်ဟဲလီၤကဒီးတမျၢ်တၢ်နၤ တမျၢ်ဟဲလီၤတမျၢ်ကဒီးတၢ်န့ၣ် တၢ်တဲပှၤ မ့မ့ၢ်လၢသးတကိးခွါဖးပျီယုၢ်န့ၣ် သးဂ့ၤဒုဂ့ၤလီၤမးဖဲန့ၣ် ဆၢကတီၢ်ခါန့ၣ် ဘၣ်ဆၣ်သနာ်က့န့ၣ် ကဲထီၣ်ပှၤကညီရၤလၢပှၤသူၣ်ဖျဲၣ်သးဖျဲၣ်လီၤဝဲန့ၣ် မ့ၢ်ပှံၢ်ထီၣ်ဘၣ်န့ၣ် ထ့သးတန့ၢ်ဘၣ်. အဃိန့ၣ် ပှၤတဘျီန့ၣ် အဝဲကလဲၤမၤဝဲဒၣ်တမျၢ်ခိၣ်န့ၣ် တဘျီန့ၣ်သးတဲအီၤဒ် တၢ်တဲအခွါဧၢ, နမၤယဲန့ၣ်တသ့ဘၣ်. တမျၢ်ခိၣ်တဂၤနာ်က့သ့ၣ်ဂ့ၤန့ၣ် အသရၣ်န့ၣ်တဂၤဃီဒီးပှၤလီၤ. ပသရၣ်မၢလီၤပၠးဝဲဝံၤလံ, ပမၤသံလိာ်သးတန့ၢ်ဘၣ်. အဃိန့ၣ် ပကလဲၤတၢၣ်ပီၣ်တၢၣ်ပီ ပကလဲၤတဲသကိးတၢ်လၢမုၢ်မုၢ်လၢအမုာ်အီၤတၢ်တဲအီၤ. ဘၣ်ဆၣ်သနာ်က့န့ၣ် သးတကိးခွါဖးပျီယုၢ်န့ၣ် အတၢ်တကနၣ်ဝဲဒၣ်ဘၣ်. လၢတၢ်သူၣ်ဒိၣ်သးဖျိးအပူၤန့ၣ် အဝဲထိၣ်လီၤကဲထီၣ်သးလၢဘီသိၣ်ဖးဒိၣ်တဒုန့ၣ် ပှၤလဲၤထီၣ်လူၤတၢ်တမျၢ်ဖဲပှၢ်ပူၤန့ၣ်, တုၤတမ့ၢ်လဲၤထီၣ်လူၤတၢ်တမျၢ်ဖဲပှၢ်ပူၤဝံၤတဘျီဒုန့ၣ် အတၢ်လဲၤအ့ၣ်သုဝဲဒၣ်တမျၢ်အပျဲၢ်န့ၣ် အိၣ်ဖဲန့ၣ်ခံဂၤသၢဂၤယဲနၤ. ဘၣ်ဆၣ်သနာ်က့န့ၣ် လၢတမျၢ်ခိၣ်တဂၤန့ၣ်ဟီဒုန့ၣ် ကွၢ်လီၤဝဲဘီသိၣ်တဒုဒီး သ့ၣ်ညါတဘျီဃီလီၤ. တမ့ၢ်ဝဲလၢဘီသိၣ်မုၢ်ဆ့ၣ်မုၢ်ဂီၤဘၣ်, ခံမံၤတမံၤန့ၣ် ပလၢၢ်ဘၣ်ဝဲလၢသ့ၣ်ညါဝဲဒၣ်လၢ ဘီသိၣ်တဒုန့ၣ် ပှၤကညီတဂၤအံၤန့ၣ် အလဲၤမၤလိဘၣ်တၢ်လၢအသရၣ်အိၣ်က့ၤ, အဃိန့ၣ် ပခံခီယၢ်ပၤန့ၣ် ကဲဝဲဒၣ်ပသရၣ်န့ၣ်တဂၤဃီလီၤ. အဃိန့ၣ် တမျၢ်ခိၣ်န့ၣ် တၢ်တဲဝဲဒၣ်တအဲၣ်ဒိးမၤဆူးမၤဆါဝဲဘီသိၣ်တဒုန့ၣ်ယဲဘၣ်. ဘၣ်ဆၣ်သနာ်က့န့ၣ် မ့မ့ၢ်လၢသးတကိးခွါဖးပျီယုၢ်န့ၣ် ခီဖျိလၢအဝဲသးဟ့ဝဲဒၣ်တမျၢ်ခိၣ်ဒိၣ်တလၢန့ၣ် သးပူၤန့ၣ်အိၣ်လၢအဲၣ်ဒိးမၤသံဝဲဒၣ်လီၤ. အဃိန့ၣ် တီလီၤဝဲဒၣ်တၢ်သံလီၤ. မ့မ့ၢ်လၢတမျၢ်ခိၣ်တဂၤဒီး တၢ်ဃုထၢတအိၣ်လၢၤဘၣ်ဒီး အဝဲရိးတၢ်အူတၢ်ပီဒီး ထိၣ်လီၤကဲသးလၢဘီသိၣ်ဖးဒိၣ်တဒုယဲလီၤ. ခံဒုန့ၣ် ပှၤခွံခွါလီၤသးပှၢ်တၢၢ်န့ၣ် နၤအ့ၣ်ယၤအ့ၣ် နၤကျါယၤကျါ, ပှ့ၤ ခံခူတဝါတၢၢ်န့ၣ် သီၣ်လီၤကလၢၤဖဲပှၢ်ပူၤန့ၣ် ပှ့ၤတၢ်တမံၤမးလဲၤပြဲးဘူးဘၣ်နၤ. မ့မ့ၢ်လၢသးဒုန့ၣ် တဝဲသးဟဲစံၣ်နီၤကး သးပာ်လီၤသးသးလၢသးကလဲၤပြဲးဝဲဒၣ်အဝဲသ့ၣ်သ့ၣ်ခံဂၤန့ၣ်က့ၤ, သးဆိကမိၣ်န့ၣ်မး တၢ်တဲအီၤပူၤဒ့ သးဟဲတတုၤဒီး သးဟဲဘူးကတုၤလီၤသးထံၣ်လၢ သးတကိးခွါဖးပျီယုၢ်န့ၣ် တၢ်တဲဝဲဒၣ် မၤဝဲဒၣ်တမျၢ်ခိၣ်န့ၣ် မၤတနၢၤ, တမျၢ်ခိၣ်န့ၣ် ခီၣ်ထံးခီၣ်ဘိန့ၣ် တၢ်ကအဲၣ်ဒိးမၤသံအီၤယဲ, ဘၣ်ဆၣ်သနာ်က့ဒီး အတၢ်နီၣ်ဘၣ်လၢအသရၣ်လီၤ အတၢ်ကတိၤလီၤန့ၣ် တၢ်တမၤသံဝဲဒၣ်ဖးပျီယုၢ်ဘၣ်. အဃိန့ၣ် အဝဲဃ့ဝံသးစူၤဝဲအသရၣ်လၢ တၢ်မၤကမူၤမၤကမၣ်ဘၣ် နပျဲၢ်တကီးပျဲၢ်ယဲန့ၣ် အဃိန့ၣ် ဝံသးစူၤခွဲးလိာ်ဘၣ်ဝဲ, တၢ်မၤတမၤသံဖးပျီယုၢ်ဘၣ်ဆၣ်သနာ်က့န့ၣ် အတၢ်မၤဘျီၣ်ဝဲဒၣ်မဲာ်သၣ်တကပၤနီၤ, မၤဘျီၣ်မဲာ်သၣ်တကပၤန့ၣ် တၢ်မၤဟးဂူာ်ဟးဂီၤက့ၤဝဲတၢ်အူတၢ်ပီဝံၤဘျီဒီး တမျၢ်ခိၣ်န့ၣ် ဆၢထၢၣ်တဲက့ၤဝဲအပျဲၢ်အဘီၣ်သ့ၣ်တဖၣ်န့ၣ် စးထီၣ်ဖဲမုၢ်တနံၤဒီးခါဆူညါအံၤန့ၣ် မ့မ့ၢ်လၢပှၤဒူပှၤသဝီတဖျၢၣ်န့ၣ် ပတဟဲတမျၢ်တၢ်လၢၤဘၣ်. ခီဖျိသးသရၣ်န့ၣ် အပျဲၢ်န့ၣ် အိၣ်ဒီးဖဲသဝီတဖျၢၣ်, ဖဲသဝီတဖျၢၣ်အပူၤအဃိန့ၣ်ဒီး ပခံခီယၢ်ပၤန့ၣ် တအဲၣ်ဒိးကဲထီၣ်တၢ်ဘၣ်ဂ့ၤဂုာ် တၢ်ဟးဂူာ်ဟးဂီၤဘၣ်. တဲကတၢၢ်န့ၣ် တမျၢ်ခိၣ်န့ၣ် ဖျီဝဲလၢအယံၤနၤ, ဖျီလၢအယံၤန့ၣ် ဟးတမျၢ်တၢ်လၢပှၤဒူပှၤသဝီဃၣ်ဃၢၤလီၤ တမျၢ်ခိၣ်တဂၤန့ၣ် တဘျီန့ၣ်သးကွၢ်လီၤသးသကိးန့ၣ် ပှၤတသံဂ့ၤဘၣ်န့ၣ် အိၣ်တ့ၢ်က့ၤလီၤန့ၣ် သုးလီၤပှီယုၢ်ဒီဒီတဂၤန့ၣ် မဲာ်သၣ်ချံန့ၣ်ဘျီၣ်တကပၤနၤ, ပှၤကသးက့ၤကူၣ်န့ၣ် ကူၣ်န့ၣ်ဒ်သိးသးထံၣ်နၤသီသီန့ၣ် အတၢ်န့ၣ်လဲၤသးယဲန့ၣ်လီၤ တၢ်တဲအီၤပူၤဒ့ ပှၤတဘျီလီၤဒ်န့ၣ် သးပအုၣ်ထီၣ်လၢသးဟဲက့ၤကၠီဖဲဒူပူၤသဝီပူၤနၤ, ဟဲက့ၤကၠီတုၤဖဲဒူပူၤသဝီပူၤဝံၤလီၤဒီး ပှၤကူစါယါဘျါန့ၣ်လီၤ တၢ်တဲအီၤပူၤဒ့ ဝဲမိၤဆိဖါဝါကျုၢ်န့ၣ် ကနၣ်ထံဝဲယၢ်ဟီယၢ်ဟီ တၢ်တဲအီၤဒီးကၠီ, ဒီးနတဲဘၣ်ယၤဒီးနတကိးခွါ ဖးပျီယုၢ်န့ၣ်ဒီး တမျၢ်ခိၣ်န့ၣ် မၤဟးဂူာ်ဟးဂီၤတၢ်အူတၢ်ပီဝံၤလံမ့ၢ်ဧါ, ဒီးအထိၣ်လီၤကဲသးလၢဘီသိၣ်န့ၣ်န့ၣ်ယလီၤဒၣ်န့ၣ် ယဘၣ်နၢ်ပၢၢ်လၢၤဒၣ်န့ၣ်, အိၣ်ခိးလၢတၢ်တဲအီၤကၠီဒီး ကၠီဒီးကတဲပျးနၤ ကစ့ပျးနၤ တတီဘၣ်တတီ ကစ့ပျးနၤတုၤလၢကတၢၢ်လီၤတၢ်တဲအီၤ ဘျီန့ၣ် မိၤဆိဖါဝါကျံန့ၣ် ခိးကနၣ်ဒီးန့ၣ် တဘျီဘျီဒီး အဝဲဒၣ်ဖါကၠီကၢၣ်န့ၣ်နီၤ စံးပၠးဝဲဒၣ်မိၤဆိဖါဝါကျံန့ၣ် တဲဝဲတုၤမ့ၢ်သးတကိးခွါ ဖါပျီယုၢ်န့ၣ် ကူစါယါဘျါအသးဝံၤန့ၣ် ဘၣ်တနံၤန့ၣ် အတၢ်လီၤမၢ်နၤ, အတၢ်လဲၤပျဲၢ်လဲၤပျီၢ်ဒီး ပှၤတသ့ၣ်ညါပိာ်ထွဲနီတဂၤဘၣ်. အတၢ်လီၤမၢ်န့ၣ် ပှဲၤထီၣ်ဝဲ 2 နံၣ်တတၢနၤ တဲဝဲဒၣ်. ပှဲၤထီၣ် 2 နံၣ်န့ၣ် ဘၣ်တနံၤန့ၣ် အတၢ်ဟဲက့ၤဒီး အပျဲၢ်န့ၣ်ခံဂၤ, ဒ်သိးနထံၣ်ဖဲတၢ်တနံၤညါအံၤန့ၣ် ဟဲဒီးခဲလၢာ်ခဲဆ့အိၣ်သၢဂၤထံၣ်ဧါ, အပျဲၢ်န့ၣ်ခံဂၤ, ဟဲက့ၤန့ၣ်ဒီးအပျဲၢ်ခံဂၤ, တကးန့ၣ် သးကွၢ်လၢသးတကိးခွါဖါပျီယုၢ်တဂၤအံၤအလိၤန့ၣ် ဝံၣ်လိၤန့ၣ်အ့ကွဲးလၢလၢကံၣ်ဃ့ပြး, လၢညါန့ၣ် တၢ်ကဲန့ၣ်တအိၣ်ဘၣ်မး, ဟဲက့ၤတဘျီညါလိၤညါကံၣ်ဃ့ပြး, တကးတဘၣ်န့ၣ် ဟဲက့ၤဘျီန့ၣ် အဲၣ်ဒိးမၤလိအါထီၣ်ဝဲတၢ်အူတၢ်ပီန့ၣ် လဲၤကဒါလၢအသရၣ်တလၢာ်အိၣ်န့ၣ်, လဲၤကဒီးဖဲအသရၣ်တလၢာ်အိၣ်န့ၣ် လဲၤဃ့မၤလိဝဲဒၣ်တၢ်ကူၣ်ဘၣ်ကူၣ်သ့တဝီဒီး, ဘၣ်ဆၣ်သနာ်က့န့ၣ် သးသရၣ်တလၢာ်န့ၣ် တအဲၣ်ဒိးသဲၣ်လိတၢ်ကူၣ်ဘၣ်ကူၣ်သ့လၢၤဘၣ်, တၢ်တဲအီၤလၢ ခီဖျိနသ့ၣ်စးဖီၣ် နတကနၣ်သးကလုၢ်ဘၣ်အဃိန့ၣ်, ဒီးသုကဒဲကဒဲသုမၤသံလီၤနသုသးန့ၣ် သးသိၣ်လိနဲၣ်လိနသုတသ့ဘၣ် တဲဝဲဒၣ်. ပှၤမ့မ့ၢ်လၢသးတကိးခွါဖါပျီယုၢ်န့ၣ် ခီဖျိလၢအဝဲဘျါညါ အဝဲသူၣ်က့ၣ်သးကါထီၣ်မး, အသးဒီးဖျဲၣ်ယံာ်လၢနကိာ်န့ၣ်, အဃိန့ၣ် အဝဲသးပှ့ၤထီၣ်ဝဲသရၣ်န့ၣ်, မၤဝဲသရၣ်တဘၣ်တၢ်နီတမံၤန့ၣ် အဝဲဘုၣ်သံဝဲသရၣ် ဘုၣ်သံဝဲလၢကသံၣ်တခိၣ်အံၤ, တၢ်လၢကသံၣ်အထံတခါန့ၣ်, နမ့ၢ်ကၠီၤလီၤလၢသံးကျါသ့ၣ်မတၤ မ့ၤကျါသ့ၣ်မတၤ လၢထံဖိနိဖိကျါသ့ၣ်မတၤန့ၣ် အယီၢ်တဖျါဘၣ်. ခံမံၤတမံၤန့ၣ် အကၠိဒီးတနၢယဲဘၣ်, အတနၢအုးနၢဆံၣ်နၢခၣ်နၢတၢ်နီတမံၤဘၣ်, အဒ်သိးထံယိယိလီၤ တဲဝဲဒၣ်. တုၤလၢပှၤမ့ၢ်အီၣ်န့ၣ်ပှၤသံလီၤ. အဃိန့ၣ် ဖါပျီယုၢ်န့ၣ် ဘုၣ်သံဝဲဒၣ်သရၣ်န့ၣ်, ဘုၣ်သံက့ၤသးသရၣ်လီၤဒီး သးသရၣ်န့ၣ်သံဝဲန့ၣ်, တုၤလၢသးသရၣ်သံလီၤန့ၣ် တဲဝဲဒၣ်, အဝဲဟံးန့ၢ်ဝဲလံာ်ထူလံာ်စ့ဘၣ်ဃးလၢလံာ်တၢ်အူတၢ်ပီန့ၣ်, လၢအသူတကလုာ်ဒီးအိၣ်က့ၤ, လၢအဝါတကလုာ်ဒီးအိၣ်က့ၤ တၢ်တဲအီၤဝံၤဒဲး. အဃိန့ၣ် အဝဲန့ၢ်ဝဲဒၣ်တၢ်အူတၢ်ပီန့ၣ် တၢ်တဲဝဲဒၣ်မၤလိဒၣ်ပၢၢ်တုၤလၢအတၢ်အီၣ်မံၤ အတၢ်ကဲထီၣ်လိၣ်ဘၣ်သ့ၣ်တဖၣ်န့ၣ် လၢထီၣ်ပှဲၤနီၢ်ခဲလၢာ်. ဘၣ်ဆၣ်သနာ်က့န့ၣ် ကဘၣ်ခီလဲဝဲဒၣ်အသရၣ်တၢ်ဆိၣ်ဃီၣ်, အသရၣ်န့ၣ် ဘၣ်တၢ်ဆိၣ်ဃီၣ်အီၤလၢ ဘၣ်မနုၤပှၤကညီလၢသ့ၣ်စးဖီၣ်ဒီးတမူတကိးသ့ၣ်တဖၣ်န့ၣ် လၢခံလၢနထဲသးတန့ၢ်ဘၣ်န့ၣ်, တၢ်အၢတၢ်သီဘၣ်ဃးတၢ်အူတၢ်ပီလၢအသူတကလုာ်န့ၣ် တၢ်လီၤဒၢးအီၤန့ၣ်လီၤ. အဃိန့ၣ်ဒ်သိးန့ၣ် ခံမုၢ်မဆါတနံၤခါခါအံၤန့ၣ် အကွၢ်နီၣ်သးဒီးကွၢ်နီၣ်ဘၣ်အံၤလီၤ, တမၤကြီသးဒံးက့ဘၣ်. ဘၣ်ဆၣ်သနာ်က့ဒီး မ့မ့ၢ်လၢပှၤဂုၤပှၤဂၤဒီးတယွ့ဘၣ်, တၢ်တဲအီၤကၠီဒဲး. တကးဒံးဘၣ်ဒ်န့ၣ် ပၢၢ်တုၤလၢတမျၢ်ခိၣ်တဂၤန့ၣ်မးန့ၣ် အဝဲဒၣ်သးသကိးခွါဖါပျီယုၢ်န့ၣ် လူၤမၤသံအီၤတုၤလၢအန့ၣ်လီၤ. တမံၤမံၤတမံၤမံၤဘၣ်ဒီး နအိၣ်ဖဲကၠီအတီၤဒဲးဒီးတသ့လၢၤဘၣ်. နကဘၣ်က့ၤဒၣ်လၢနဒူနတဝီလီၤ, တၢ်တဲအီၤကၠီဒဲး. ဘၣ်မနုၤဃိလဲၣ် ပှၤဟဲလူၤအီၤဒီးတဘျုးဂၤညါ, လၢအစုပှၤဟဲလူၤအဃိန့ၣ် ပှၤဘၣ်သံဘျုးဂၤညါ, တၢ်တဲအီၤပှ့ၤဒ့ၣ်. ဝဲမိၤဆိဖါဝါကျုနာ်က့သ့ၣ်ဒီး ပှၤကၠီထီၣ်ကျိကၠီထီၣ်ဝါလံနၤ. တၢ်တဲအီၤကၠီ, တၢ်ဘျုးလီၤ. သးသ့ၣ်ညါ, လၢသးတဝီနာ်က့သ့ၣ် ပှၤသံတဘျုးဂၤညါ, လၢပှၤသံသ့ၣ်တဖၣ်န့ၣ် ပၢ်အကျါန့ၣ် ပၢ်ဒီးသးပၢ်အဃိန့ၣ်ဒီး တၢ်ဂ့ၢ်ဝဲဒီး သးပျၢ်လိာ်တသ့ဘၣ်, သးကွၢ်ကပၤတသ့ဘၣ်, တမံၤမံၤတမံၤမံၤဒီး သးကဘၣ်လူၤအီၤတုၤလၢန့ၣ်လီၤ. အဃိန့ၣ် တၢ်ဘျုးလီၤ, တၢ်တဲအီၤခွါမုၣ်, တၢ်တဲအီၤကၠီ လၢနမၤစၢၤသးန့ၣ်. တဘျီဒီး ပကတဲမး မ့မ့ၢ်လၢ အဝဲကၠီကၢၣ်န့ၣ် ကွၢ်ထီၣ်မဲာ်သးန့ၣ် တၢ်တဲအီၤပုၢ်ဒၢ နမၤတနၢၤဘၣ် ကၠီတဲ, နမၤဖျဲၣ်မၤမၤ နမၤတနၢၤဘၣ် တၢ်တဲအီၤ. အဃိန့ၣ်ဒီး တမံၤတမံၤဒီး အိၣ်တနံၤန့ၣ် နဆဲးဘၣ်ဒိလီၤဒီတၢ်အူတၢ်ပီမ့ၢ်ဧါ. အဃိန့ၣ်ဘၣ်ဒီးတခါခါဘၣ်ဒီးတလူၤနၤဒံးဘၣ်. ဒီးမ့ၢ်တထွဲးဒံးဘၣ်ဒီး နအိၣ်ခိးဆိဝဲကဖဲ နကူစါယါဘျါနသးဒ်နတၢ်ပူၤလီၢ်ဘျါတဂ့ၤဒီး တသ့ဘၣ် တၢ်တဲအီၤကၠီ, တမံၤတမံၤဒီး သးကဘၣ်ဖျိးလၢချ့လၢအဆိလီၤ. သးကဘၣ်က့ၤကွၢ် သးကဘၣ်လဲၤဃုအီၤလၢပှၢ်ပူၤဒံး. ခံမံၤတမံၤ သးမ့ၢ်အိၣ်ဖဲနဟံၣ်နဃီနတီၤဒဲးအံၤန့ၣ် နသုဒီပုၢ်ဝဲၢ်ခံဂၤဒီး သုကဘၣ်ကီဘၣ်ခဲဒီး တဲကတၢၢ်ဝံၤန့ၣ် အဝဲကၠီထီၣ်ဝဲအကျိအဝၢ်ဝံၤဒီး အဝဲစံၣ်လီၤဒီးစံးဘျုးစံးဖှိၣ်ဒီးဝဲပှၤဒီပုၢ်ဝဲၢ်ခံဂၤန့ၣ်ဝံၤဒီး အဝဲထွဲကဒီးဝဲနၤ. ထွဲဒီးလီၤန့ၣ် ပှၤကၠီဖါကၢၣ်န့ၣ် ကွၢ်န့ၣ်ဂံၤဂုၤမၤခိၣ်အံၤလီၤ. မ့မ့ၢ်လၢဒ့မုၣ်ဒီးန့ၣ် ကွၢ်ထွဲဒၣ်ပကတဲမး မိၤဆိဖါဝါကျုၢ်အခံန့ၣ်နီၤ, ပှဲၤဒီးတၢ်သူၣ်အၢသးအၢ တၢ်သူၣ်ကိၢ်သးဂီၤယဲနၤ, ကွၢ်ထီၣ်ဝဲကၠီမဲာ်တၢ်တဲအီၤကၠီ, မ့ၢ်တဘျီညါမ့ၢ်ပှၤတဂၤဒီးကပူၤဖျဲးယၤဒၣ်အံၤ, မ့မ့ၢ်ဒီး မ့ၢ်တပူၤဖျဲးဒီး ဘၣ်ဒ်သိးပှၤကညီလၢညါဒီးပှၢ်ဒီး တဲကတၢၢ်တကုာ်လီၤဒီးတဲအိၣ်လၢယဲဘၣ်နၤ. တဘျီကၠီဖါကၢၣ်တၢ်တဲအီၤမၤတဘၣ်ဒ့မုၣ်, တၢ်ခဲလၢာ်ခဲဆ့ဒိးသန့ၤအီၤကစၢ်သးလီၤ. အဃိန့ၣ် တၢ်ဟဲဝံၤဒီးကစၢ်လီၤ, တြီဒုးတြီလဲၤလိာ်တြီတန့ၢ်ဘၣ်. တဲကတၢၢ်ဘျီဒီး ပတဲမ့မ့ၢ်မိၤဆိဖါဝါကျုၢ်န့ၣ် အဝဲထိဒီခိၣ်လိၤထီၣ်ဖဲပှၢ်ကတီၢ်ထံးန့ၣ် တၢ်ကဘၣ်လဲၤပှၢ်ကတီၢ်ထံးအိၣ်တစဲးဝံၤနၤ. အဝဲလဲၤလဲၤလၢကျဲန့ၣ်အံၣ်လီၤ အံၣ်ဒီးဘူးကတုၤဖဲကျဲ ဘူးကတုၤဖဲပှၢ်ပူၤလီၤဒီး ကျဲန့ၣ်ခဲထီၣ်ခဲပျီခဲပျီန့ၣ် အဝဲလဲၤထီၣ်ဖဲပှၢ်ပူၤနၤ. ဘၣ်ဆၣ်သနာ်က့န့ၣ် လၢတၢ်နၢထံးန့ၣ် ပှၤအိၣ်ဒီးသၢဂၤယဲနၤဧၢ, ပှၤသၢန့ၣ် ဘၣ်ဝဲဖါပျီယုၢ်ဒီးအပှၤန့ၣ်, အပှၤလၢအကျါဒီးတၢ်တဲဝဲဒၣ်ပှၤမ့ၢ်ပှၤသရၣ်, ပှၤတဂၤဒ်ဟဲလီၤဖဲပှၤဟံၣ်တဖျၢၣ်န့ၣ်ဒီး, တဘျီညါဒီး အဝဲထွဲးတၢ်လၢပှၢ်ပူၤလံနၤဧၢ, တမံၤမံၤသးဘၣ်လဲၤစ့က့ၤထံၣ်ဧါရၣ်. အဖးပျီယဲတဲအီၤ, လဲၤကွၢ်ကျဲၤဒံး ပှၤဖိသၣ်ဝဲ, ပာ်တီၢ်ရ့, မၤမ့ၢ်ချုးမၤသံနၤဝဲ တချုးအပျဲၢ်လဲၤန့ၣ် အဝဲတဲပှၤပျဲၢ်ဒၣ် တၢ်တဲအီၤကဲပျဲၢ်ဖိဧၢ, နကလဲၤလူၤဝဲပှၤတဂၤအံၤန့ၣ်, နကဘၣ်အိၣ်လၢတၢ်ပလီၢ်ပဒီပူၤနီၤ, ပှၤတဂၤအံၤဒုး တမ့ၢ်လၢပှၤကလီကျါဘၣ်. အကပံၢ်အကျၢၤအတၢ်သ့တၢ်ဘၣ်ကအိၣ်မးထဲလဲၣ် တၢ်တဲအီၤရၣ်. ဟ့ တၢ်တဲအီၤ တၢ်လၢဒုၣ်ဒါန့ၣ် ဆိၣ်ဂ့ၤကၢ်ဂ့ၤန့ၣ် ပှၤတကွၢ်တလီၤတၢ်ဘၣ်. သးပလၢၢ်ဝဲဒ်သိးလၢ ပိာ်ခွါဖိဝဲဒုး အတၢ်ဂ့ၤတၢ်ဝါကအိၣ်ဒီးအီၤလီၤ တၢ်တဲအီၤ. တၢ်တဲအီၤရၣ်ဘၣ်နီတမံၤဘၣ်. ပှၤ အဝဲတဲကတၢၢ်န့ၣ် ထိၣ်လီၤကဲသးဘီသိဖးဒိၣ်ဒုးနၤ, ဘၣ်ဝဲညိဝဲတၢ်ကပၤထံးလၢဝဲတကပၤန့ၣ်, ပှၤပမ့ၢ်တဲဒီးလၢမိၤဆိဖးဝါကျုၢ်န့ၣ်နီၤ, တချုးဟဲက့ၤဘၣ်န့ၣ် အဝဲသံကွၢ်ကၠီကၢၣ်လၢကျဲလၢနလဲၤထံၣ်သးန့ၣ် ဖျဲၣ်တီၤလီၤ ဖျဲၣ်တီၤလဲၣ်, တၢ်တဲပျးအီၤဖဲန့ၣ်ဖဲန့ၣ်ဖဲန့ၣ် ပှၤ တဘျီန့ၣ်ဘျီဒီး အဝဲလဲၤဝဲန့ၣ်, အဝဲလဲၤ လဲၤက့ၤထီၣ်ဃီၤဝဲထံကျိန့ၣ်နီၤ, က့ၤထီၣ်ဃီၤက့ၤက့ၤက့ၤ ပှၤကတံာ်တာ်ဝဲတနၣ်ရံၣ်နီၤ, ကတံာ်တာ်ဝဲတနၣ်ရံၣ်ဒီး ထံၣ်လၢညါအိၣ်တနံၤန့ၣ် အလီၤဃံၤဝဲတၢ်လီၢ်တတီၤန့ၣ် ကွၢ်နီၣ်ဝဲဘၣ်လံ, ကွၢ်နီၣ်ဝဲဘၣ်လီၤ အဝဲခီဃီၤဝဲထံကျိတဝဲ, တုၤလၢခီဃီၤဝဲဒၣ်ထံကျိလီၤဒီး အဝဲက့ၤ က့ၤက့ၤက့ၤတကုာ်န့ၣ် တုၤဝဲဒၣ်ဖဲသ့ၣ်ဖးဒိၣ်တခိၣ်ဖဲအဝဲတ့ထီၣ်ပာ်ဝဲဒဲဖိကၠီန့ၣ်, ကွၢ်ဝဲတၢ်လီၢ်တၢ်ကျဲတန့ၣ် ဒဲဖိကၠီန့ၣ် လီၤပှီၢ်ညါကုာ်အကျီလဲၤလဲၤ, ကွၢ်ဖဲတၢ်ကိၢ်တၢ်ဃၢၤန့ၣ်, တၢ်သွံၣ်ဃ့ဒ်မတၤဒ်ဃ့ထီထီၣ်ဒ်နၤ, ကွၢ်ဘီသိၣ်ခိၣ်လီၢ်န့ၣ် ဘံဘူစၢၤသၢပြးနၤ, ဝဲနီၣ်ဘၣ်လၢဘီသိၣ်ဘျီၣ်မဲာ်တဒ်န့ၣ် အဝဲပူၤဂံၢ်တၢ်နၤ, သူၣ်ပှံၢ်ထီၣ်သူၣ်ဟ့သးဟ့ဝဲဘီသိၣ်တဒုန့ၣ်, လူၤတချုးဘၣ်ဒီးကလူၤတုၤလၢချၢနၤ, ဘၣ်ဆၣ်သနာ်က့ဒီး အဝဲလဲၤက့ၤဖဲလဲၣ်ဒ်တယၤဘၣ်ဘၣ်, အိၣ်တနံၤန့ၣ်သးတအုၣ်ဘၣ်လၢဒီတၢ်အူတၢ်ပီယဲဒ် အတၢ်ကဘၣ်ဘၣ်ဒိဝဲယဲလီၤ, ခဲက့တမံၤမံၤဒီးအခီၣ်လီၢ်ကဘၣ်ဖျါ, တဘျီန့ၣ်ဟးလူၤစၢ်ကွၢ်ဖဲတၢ်ကိၢ်တၢ်ဃၢၤန့ၣ် ယၢ်ဟီ, ယၢ်ဟီထံၣ်ဝဲလၢဘီသိၣ်ဒုန့ၣ် အတၢ်သွံၣ်န့ၣ်က့ၤဒီးလၢတပီၤကျါလၢတကပၤန့ၣ်နၤ, တဘျီလဲၤလူၤပျးဝဲဒၣ်ခီၣ်လီၢ်န့ၣ်နၤ, ဖဲအခီၣ်လီၢ်န့ၣ် အတၢ်ပာ်ဒီးအသွံၣ်အသွံၣ်ယဲလီၤ, ဘီတၢ်ဝဲတၢ်ဝဲဘီသိၣ်ဒုန့ၣ် အတၢ်ဘၣ်ဒီးထီဒီဘိကကတၢၢ်ဒီး တၢ်ဘၣ်ဒိဖးန့ၢ်ယါယဲဒီး တၢ်က့ၤန့ၣ်တသွံၣ်လီၤမနုၤလီၤ, ဘၣ်ဆၣ်သနာ်က့န့ၣ် လၢတၢ်ကပၤထဲန့ၣ် တၢ်ကွၢ်ကၠီဃဲနၤ, ပှၤဖးပျီယဲၢ်ပျဲၢ်န့ၣ် တလီၤကဲသးဘီသိၣ်န့ၣ် အိၣ်လၢတၢ်ဃၢၤန့ၣ် ကွၢ်ကၠီဒၣ်ကလံၤကလါ, ကလံၤကလါ တဒ်လီၤတိၢ်ရ့ တဒ်လီၤတိၢ်ဒီး ကကလါဝဲယဲလီၤ. ပှၤနၤ ပကတဲမး မ့မ့ၢ်လၢပဝဲဒၣ်မိၤဆိဖးဝါကျုၢ်န့ၣ် အဝဲလဲၤလူၤပျးဝဲဘီသိၣ်ဒုန့ၣ် အခီၣ်လီၢ်န့ၣ် လဲၤလူၤပျးဒီးလဲၤလူၤပျး, လဲၤလူၤပျးဒီးလဲၤလူၤပျးနၤ, လဲၤလူၤပျးတၢ်သွံၣ်ဒုဃ့ထီဒီးဃ့ထီထီဒ်နၤ ဘျီကွၢ်တၢ်ကိၢ်တၢ်ဃၢၤဆိကမိၣ်သး တိၢ်နၤတဂ့ၤ, တဘျီညါအံၤမ့ၢ်တိၢ်နၤဒ် ယကမၤတုၤနၤဒ်သံလဲၣ်, ပှၤပှ့ၤထီၣ်တၢ်ဃၢၤဃ့နၤ, တဘျီန့ၣ် အဝဲလဲၤ လဲၤတကုာ်လီၤန့ၣ် တဲဝဲဒၣ်ဒ်သိးလၢတၢ်ဟဲပျးခံနၤ ကဖီလီၤဖိနၤ, ဘီသိၣ်ဒုန့ၣ် တၢ်ဟဲပျးခံကဖီလီၤဖိလီၤ, တမၤသီၣ်မၤသဲကလုၢ်ယဘၣ်, တၢ်မၤခီၣ်ထံးခီၣ်ဘိခါန့ၣ် တၢ်တဲဒၣ်ဖးဝါကျုၢ်န့ၣ် အဝဲတသ့ၣ်ညါဘၣ်နၤ, အဝဲလဲၤဝဲဆူညါန့ၣ်, လဲၤလဲၤတၢ်ကလံၤန့ၣ်တဲာ်လၢမဲာ်ညါတကပၤဒီး ပှၤတဖၠၣ်ဖိန့ၣ် ကလံၤန့ၣ်ဟဲက့ၤတဲာ်ဒီးလၢလီၢ်ခံန့ၣ် ဝူ ကလံၤတဲာ်ဒီးထံၣ်ဖိလီၤ, တထံၣ်ဖိနီၣ်သ့ၣ် အဝဲနၢဘၣ်ဝဲတၢ်ကၠိဝဲန့ၣ် နၢပှၢ်ထီၣ်ဖဲ ဘီသိၣ်အကၠိန့ၣ် အဝဲတယာ်ဘၣ်ဘျီဃီလီၤ, တၢ်မိၤဆိလီၢ်လံၤလီၤဒီး ပှၤ တဘျီန့ၣ် ဖီၣ်ဃာ်ဝဲ ကျိလၢကၠူလိၤန့ၣ်စဘၢဆၢနၤ, တဘျီန့ၣ် အဝဲပတုာ်ဖုး, လၢပတုာ်ဖုးလီၤန့ၣ် ဘီသိၣ်ဒုန့ၣ် အဝဲညီတၢ်တၢ်ထံးဖဲ တသီတသဲယမၤဝဲပာ်သ့ယနၤ, တဘျီန့ၣ် အဝဲဃၣ်လီၢ်ခံပညိၣ်လီၤကျိနၤ, ဃၣ်လီၢ်ခံပညိၣ်လီၤကျိဒီး တထံၣ်ဝဲတၢ်နီတမံၤဒီး အဝဲဆိကမိၣ်သးဝဲဘၣ်ဒီးဘီသိၣ်မုၢ်ဆ့ၣ်မုၢ်ဂီၤဟီ, တၢ်လၢဘီသိၣ်မုၢ်ဆ့ၣ်မုၢ်ဂီၤအံၤ တလီၤဆီဒီးတၢ်ယဲဘၣ်, မ့ၢ်ထံၣ်တၢ်မံၤမံၤန့ၣ် အဲၣ်ဒိးထံၣ်အဲၣ်ဒိးသ့ၣ်ညါယဲလီၤ, တုၤလၢလူၤပျးဝဲခံ လူၤပျးလူၤပျးဝဲဘျဲလီၤဒီး အဝဲထွဲလၢခါဃၢၤလီၤ. ဘၣ်ဆၣ်သနာ်က့ မ့မ့ၢ်ဒ်သိးလၢဘီသိၣ်ဝံနၤ ဘီသိၣ်လၢဟဲကဲထီၣ်သးတၢ်အူတၢ်ပီလၢပှၤကညီမၤကဲထီၣ်သးသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် လူၤနၤဘိဘိလီၤနၤဧၢ, တၢ်မၤဒီးပာ်သူၣ်ပာ်သးဘၣ် ဆိကမိၣ်လၢဘီသိၣ်မုၢ်ဆ့ၣ်မုၢ်ဂီၤကလီၤဒီးနၤ, တဘျီန့ၣ်ဝဲထွဲတၢ်ခီၣ်ဒီးဖျီဒီးဆူညါနၤဧၢ, အဝဲလဲၤတလဲၤ လဲၤတလဲၤလဲၤလဲၤတုၤဒၣ်ဖဲ ဖဲန့ၣ်အိၣ်ဒီး ပဝဲဒၣ်ပီၢ်ယၤသၣ် ပီၢ်ယၤထူၣ်ဖးဒိၣ်ဖဲန့ၣ်တထူၣ်နၤဧၢ, ခီၣ်ထံးန့ၣ် တၢ်သွံၣ်တၢ်သွဲဘီသိၣ်စုမဲာ်ခီၣ်လီၢ် ပှၤဘံဘူစၢၤသၢပြး, တဘျီလဲၤတုၤဝဲဖဲ သ့ၣ်ဖးဒိၣ်တခိၣ်န့ၣ် ခီၣ်ထံးလီၤကွၢ်ဒီးဝ့ၢ်, တဖၠၣ်ဖိန့ၣ် လၢတၢ်ဖၢခိၣ်ဖဲန့ၣ်တကုာ်န့ၣ် အိၣ်ဒီးပှၤကညီအစုလီၢ်နၤဧၢ, ဘၣ်ဒီးတၢ်ကဟဲက့ၤကဲထီၣ်ပှၤကညီလီၤ စုဘၣ်အၢလၢတၢ်သွံၣ်တၢ်သွဲယဲန့ၣ်ဒီး အစုလီၢ်ဖဲန့ၣ်နၤ, တဘျီဝဲကနၣ်တလီၢ်ခံန့ၣ် ပှၤတၢ်ဟဲဃၣ်အီၤ တၢ်ဟဲဒုး တၢ်ဟဲပျးခံနၤဧၢ, အဝဲကွၢ်ကျ့ၣ်လီၤဝဲဃဲ ထံၣ်ဒီးတထံၣ်တၢ်နီတမံၤဘၣ်နၤ, အဝဲမၤဘၣ်ထီၣ်ဒီးလံနၤဧၢ, ကကပျးကယၤဒီး တၢ်တဲဝဲဒၣ် ခးဒၢကျိမ့ၢ်တချုး အမ့ၢ်ဘၣ်တုၤလၢဒီဒီးတုၤလီၤနၤ, အဝဲမၤဒီးယီၢ်ဒီးဖဲယီၢ်ဒ့လိာ်ဃဲ, ဖီတံၢ်ဃာ်ဝဲဃဲ, တဘျီကွၢ်ဆဲးကွၢ်တၢ်ဖဲဘီသိၣ်န့ၣ် ခီၣ်လီၢ်တၢ်က့ၤဝဲဆူညါနၤဧၢ, ဆိကမိၣ်သး တဘျီညါဒုးဘူးထီၣ်လံမး, တဘျီဝဲထွဲထီၣ်ခီၣ်ဒီးဖျီကဒီးဆူညါန့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးဒီးလၢမိၤဆိဖးဝါကျုၢ်, မိၤဆိဖးဝါကျုၢ်ဒီး ပှၤနၤတၢ်တကူဒီး ပကမၤပတုာ်ဖဲတစဲးဝဲနၤဒီး ဒီပုၢ်ဒီဝဲၢ်သ့ၣ်, အဃိန့ၣ်ဒီး တၢ်တဲဒ်တၢ်ပမၤပတုာ်တုၤဒီး ပမၤပတုာ်တုၤလီၤ. အဃိန့ၣ် လီၤတိၢ်လီၤတဲာ် ကမူးကမၣ်မ့ၢ်ဒီးဝံသးစူၤ ဒ်သိးယတဲပာ်နသုအသိးန့ၣ်, ဘၣ်ဃးလၢတၢ်တနွံညါဒီး ဘၣ်ဃးသရၣ်ကၠီၤထ့ဒ်တလီၤဘၣ် ဝံသးစူၤနၢ်ပၢၢ်ဘၣ်ယၤတစဲးဖိ, ခုကတနွံ မ့ၢ်ဘၣ်ဃးကဒီးလၢ အဝဲအဖုကဆီထံဒုးတလီၤကဒီးက့ဘၣ်, တၢ်ပှၤဆၢတၢ်ဖိသ့ၣ်တဖၣ်န့ၣ် အိၣ်ဒီးတၢ်ကီတၢ်ခဲနီၤ ဝံသးစူၤ တလီၤဝဲသ့ၣ်တၢ်တဲအဂုၤအဂၤန့ၣ်လီၤလီၤ သုတဘၣ်လိၣ်သူၣ်ဆံးသးဆံးတဂ့ၤနီၤ. အဃိန့ၣ် တၢ်တဟါညါဒုး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဝဲစၢၤပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုး.